ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၤဖါတံၢ်ကိးဂၤဒဲး တဟါအံၤဒုဒီး ဖဲထံၣ်လိာ်ကဒါဒီးပသးလံ. တဟါအံၤဒု ကဟဲတဲနဲၣ်ကဒါအီၤသုလၢတၢ်လီၤပျံၤဖိတဖျၢၣ်နီၤ. တၢ်လီၤပျံၤဖိတဖျၢၣ်ဒုဒီး ယဆိကမိၣ်ဒု ပှၤတနီၤနီၤဒုဒီး ကနၣ်ဒုကလီၤပျံၤနီၤ. ဘၣ်သ့ၣ်ဒု ပှၤတနီၤနီၤဒု ကနၣ်ဝဲဒု လၢအဂီၢ်ဒုတလီၤပျံၤယဲၢ်ဘၣ်. ဒီးလီၤပျံၤမ့ၢ်ဂ့ၤ တလီၤပျံၤမ့ၢ်ဂ့ၤဒုဒီး ပကဒိကနၣ်သကိးကွၢ်ထံၣ်နီၤ. ခဲဒီးပကလဲၤလၢတၢ်လီၤပျံၤဖိတဖျၢၣ်အံၤနီၤ. တၢ်တဲဝဲဒုလၢတဘျီအခါနီၤ, ပှၤဒီဖိမိၢ်ဒီဖိပၢ်ဒု အိၣ်ဝဲဒၣ်သၢဂၤယဲၢ်. ဒီးဖဲန့ၣ်ဒု ပှၤဒီဖိမိၢ်ဒီဖိပၢ်သၢဂၤအံၤဒုဒီး မ့ၢ်ပှၤလၢအမၤသ့အီၣ်ဘၣ်လီၤနီၤ. ဒီးဖဲန့ၣ်ဒုဒီး အဖိမုၣ်ဖိဒု အိၣ်ဝဲဒၣ်တဂၤယဲၢ်နီၤ. ဒီးဖိမုၣ်ဖိတဂၤဒု မ့ၢ်လၢဖိမုၣ်ဖိလၢဒိၣ်တၢ်လီၤအဲၣ်လီၤကွံလီၤ. ဒီးဖဲန့ၣ်ဒုဒီး အမိၢ်အပၢ်ခံကပၤလၢာ်န့ၣ်ဒု အတၢ်အဲၣ်ဖှိၣ်အီၤလီၤနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢအဖိမုၣ်ဖိန့ၣ် အိၣ်ထဲတဂၤအဃိနီၤ. ဒီးဖဲန့ၣ်လီၤဒုဒီး အဖိမုၣ်ဖိန့ၣ်ဒု လၢအဝဲလိၣ်ဘၣ်တၢ်န့ၣ်ဒုဒီး အမိၢ်အပၢ်န့ၣ် ပှ့ၤန့ၢ်အဝဲခဲလၢာ်လီၤ. ဒီးအဝဲလိၣ်ဘၣ်တၢ်တမံၤလၢ်လၢ်နီၤ. ဒီးအမိၢ်အပၢ်ခံဂၤလၢာ်န့ၣ် အတၢ်မၤလၢပှဲၤန့ၢ်အီၤလီၤ. ဒီးဖဲန့ၣ်ဒုဒီး အတၢ်န့ၣ်ဒု အဖိမုၣ်ဖိန့ၣ်ဒု ဖဲအဝဲအိၣ်ဝဲဒၣ်လွံၢ်နံၣ်ယဲၢ်နံၣ်ဆၢကတီၢ်န့ၣ်သုနီၤ, ဒီးအဝဲလဲၤဟးဝဲဒၣ်လၢကျးပူၤန့ၣ် လဲၤဟးဝဲဒၣ်လၢကျးပူၤလီၤဒု ဖဲလီၤဒုဒီး အဝဲလိၣ်ဘၣ်ဝဲဒၣ်တၢ်ဂီၤဖိတဒုနၤဧၢ. တုၤမ့ၢ်လိၣ်ဘၣ်တၢ်ဂီၤဖိတဒုလီၤဒု ဖဲလီၤဒုဒီး အဝဲထံၣ်ဝဲဒၣ်တၢ်ဂီၤဖိတဒုန့ၣ်, တုၤမ့ၢ်ထံၣ်ဝဲတၢ်ဂီၤဖိလီၤဒုဒီး အဝဲတဲဝဲဒၣ်အမိၢ်ပၢ်န့ၣ် တဲအမိၢ်ပၢ်ဧၢ တဲ, အံၤဒုသးလိၣ်ဘၣ်ဝဲတၢ်ဂီၤဖိတဒုအံၤ တဲ, သုမ့ၢ်တပှ့ၤန့ၢ်သးဘၣ်ဒီး သးတက့ၤလီၤလၢဟံၣ်ဘၣ်အဃိန့ၣ်ဒုဒီး သုဘၣ်ပှ့ၤန့ၢ်သးနီၤ. ဒီးအမိၢ်အပၢ်ဒုထီဘိန့ၣ်ဒု ဒ်ဖိမုၣ်လိၣ်ဘၣ်တၢ်အသိးန့ၣ်ဒုဒီး တတဲအါဝဲဒၣ်နီတဘျီဘျီဘၣ်နီၤ. ဒီးမၤလၢပှဲၤန့ၢ်ဝဲဒၣ်အဖိမုၣ်ကိးဘျီဒဲးအဃိန့ၣ် တၢ်တဘျီန့ၣ်သနာ်က့န့ၣ်ဒု ဒ်အဖိမုၣ်လိၣ်ဘၣ်တၢ်အသိးန့ၣ်ဒုဒီး အဝဲမၤလၢပှဲၤန့ၢ်ဝဲနီၤ. ဒီးဖဲန့ၣ်ဒုဒီး အဝဲပှ့ၤန့ၢ်ဝဲဒၣ်အဖိမုၣ်တၢ်ဂီၤဖိန့ၣ်လီၤ. တုၤမ့ၢ်ပှ့ၤန့ၢ်ဝဲဝံၤလီၤဒု မ့မ့ၢ်အဖိမုၣ်တခီဒု ကၠီၤထီၣ်ဝဲတၢ်ဂီၤဖိန့ၣ် သူၣ်ခုသးခုန့ၣ်နီၤ. ဘၣ်မနုၤလဲၣ်န့ၣ် တၢ်အဖိမုၣ်ဖိန့ၣ်ဒု တၢ်ဂီၤဖိလၢအဂီၢ်လၢအရ့ဒိၣ်လၢအဂီၢ်တၢ်မိၢ်ပူၤန့ၣ် တအံၤန့ၣ် တအိၣ်ဝဲနီတဘျီဘျီနီၤ. ဒီးအဝဲထံၣ်ဝဲတၢ်ဂီၤဖိတဒုန့ၣ် မ့ၢ်တၢ်လၢအရ့ဒိၣ်တကးဒံးဘၣ်န့ၣ် မ့ၢ်အဝဲသူၣ်အိၣ်သးအိၣ်ဝဲဒိၣ်လၢကတၢၢ်လီၤ. ဒီးအဝဲဟံးထီၣ်ဝဲတၢ်ဂီၤဖိလီၤဒု ပှၢ်ဟဲက့ၤခီခီသူၣ်ခုသးခုနီၤ. ဒီးအတၢ်န့ၣ်ဒု ဟဲက့ၤဟဲက့ၤလီၤဒုဒီး အတၢ်န့ၣ်တုၤဝဲဒၣ်လၢအဟံၣ်လီၤ. တုၤမ့ၢ်အဝဲဟဲက့ၤတုၤဒီးလၢအဟံၣ်လီၤဒု ဖဲလီၤဒုဒီး တၢ်အဝဲဂဲၤလိာ်ကွဲလီၤတၢ်ဂီၤဖိန့ၣ်နီၤ. ဂဲၤလိာ်ကွဲလီၤတၢ်ဂီၤဖိတပှၢ်တၢၢ်န့ၣ် တနီၣ်အီၣ်တနီၣ်အီလီၤဘၣ်နီၤ. ဖဲန့ၣ်တကးဒံးဘၣ်န့ၣ် အမိၢ်ဒီးအပၢ်န့ၣ် ဘၣ်ကိးအီၣ်က့ၤအီၤမ့ၤလီၤ. ဒီးလၢညါလၢညါဒု အဝဲန့ၣ်နီၣ်အီၣ်ဝဲမ့ၤနီၤ. တုၤမ့ၢ်လၢအဝဲထံၣ်ထီၣ်က့ၤအတၢ်ဂီၤဖိဒီးတဒုန့ၣ်လီၤဒု အဝဲတနီၣ်အီၣ်ဝဲမ့ၤထံနီတဘျီဘျီဘၣ်. ဒီးထီဘိန့ၣ်ဒု အမိၢ်အပၢ်န့ၣ် ဘၣ်ကိးအီၣ်က့ၤဝဲမ့ၤလီၤ. ဒီးအဝဲဂဲၤလိာ်ကွဲဝဲလီၤတၢ်ဂီၤဖိန့ၣ် ကိးဆၢကိးကတၢၢ်ဒံးလီၤနီၤ. ဒီးဖဲလီၤဒုဒီး အဝဲတဲဝဲဒၣ်အမိၢ်အပၢ်နီၤ, တဲဒၣ်အံၤဒု သးမ့ၢ်လဲၤတလိၣ်လၢ်လၢ်အံၤနီၤ, ဒီးသးကလဲၤကၠီဝဲလီၤသးတၢ်ဂီၤဖိတဒုလီၤ. ဒီးသးလဲၤတလိၣ်အံၤတလိၣ်အံၤဒု သးတၢ်ဂီၤဖိဒုကဘၣ်ပာ်ပိာ်သးခံန့ၣ်ကိးဘျီဒဲးလီၤနီၤ. ပှၢ်မ့မ့ၢ်လၢအမိၢ်အပၢ်ဒု တၢ်အတၢ်အဲၣ်ဘၣ်ဝဲဒၣ်အတၢ်လူၤဘၣ်အသူၣ်သးယံၤနီၤ. အတၢ်လူၤဘၣ်အသးလီၤဒုဒီး အဝဲတဲဝဲအဖိမုၣ်န့ၣ် အဝဲဆီၣ်ဝဲနီၤ, တဲဒၣ်ဖိမုၣ်ဧၢတဲ, အံၤဒုတလိၣ်ဘၣ်နီၤ, ဒီးဖဲနလဲၤဝဲဒၣ်တလိၣ်လၢ်လၢ်န့ၣ်ဒု တၢ်ဂီၤဖိန့ၣ်ဒု ကဘၣ်ပာ်ပိာ်နခံကိးဘျီဒဲးလီၤ. ဒီးပတပာ်တ့ၢ်လၢဟံၣ်နီတဘျီဘျီဘၣ်နီၤ. ပှၢ်ဖဲလီၤဒုဒီး အဝဲသးခုယံၤနီၤ. ဒီးဖဲလီၤဒုဒီး တၢ်တဲဒု တၢ်ဘၣ်လၢတၢ်ဆၢကတီၢ်လၢတၢ်စူၤလီၤအဆၢကတီၢ်လံ. တုၤမ့ၢ်တၢ်စူၤလီၤဒီးအဆၢကတီၢ်လီၤဒုဒီး ဖဲလီၤဒုဒီး ဖိသၣ်ဒုကဘၣ်ထီၣ်ဝဲကၠိန့ၣ်လီၤ. တုၤမ့ၢ်လၢဖိသၣ်န့ၣ် ကဘၣ်ထီၣ်ဝဲကၠိအဆၢကတီၢ်လီၤဒု ဖဲလီၤဒုဒီး အဖိမုၣ်ဖိသနာ်က့န့ၣ် ကဘၣ်ထီၣ်ဝဲကၠိလီၤ. ဒီးဖဲလီၤဒု အဝဲလဲၤတဲဒၣ်ဖိမုၣ်ဖိနီၤ, တဲဒၣ်ဖိမုၣ်ဖိဧၢတဲ, အံၤဒု နကဘၣ်ထီၣ်ကၠိလီၤ တယံာ်ဘၣ်ဒု, ဘၣ်မနုၤအဃိလဲၣ်န့ၣ် ကၠိဒီးကထီၣ်လီၤအဃိန့ၣ်ဒု နကဘၣ်လဲၤထီၣ်ကၠိလီၤ. ပှၢ်ဖဲလီၤဒု အဖိမုၣ်ဖိန့ၣ် နၢ်ဟူဝဲလၢကဘၣ်ထီၣ်ကၠိဝဲ, ဒီးထီၣ်ဝဲတမုာ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် အဝဲဂဲၤလိာ်ကွဲလီၤတၢ်ဂီၤဖိလၢဒၢးန့ၣ် တဘျဲဒံးဘၣ်. ဒီးအဝဲအဲၣ်ဒိးလိာ်ကွဲလီၤတၢ်ဂီၤဖိန့ၣ် ကိးစၢကိးကတီၢ်ဒဲးလီၤ. ပှၢ်ဖဲလီၤဒု အဝဲတဲဝဲဒၣ်အမိၢ်အပၢ်န့ၣ် တဲအမိၢ်ပၢ်ဧၢတဲ, သးဝဲဒု သးလဲၤထီၣ်ကၠိတမုာ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် ဒီးသးအိၣ်လၢဟံၣ်လီၤသးတၢ်ဂီၤဖိန့ၣ် သးအိၣ်မုာ်လီၤနီၤ. ဒီးသးမ့ၢ်လဲၤထီၣ်ကၠိဒီး သးတၢ်ဂီၤဖိသနာ်က့ဒီး ကဘၣ်လဲၤထီၣ်ပိာ်သးခံလီၤ. ပှၢ်ဖဲလီၤဒု အမိၢ်ဒီးအပၢ်အီၤဒု တဲဝဲအီၤန့ၣ် နတၢ်ဂီၤဖိဒုလဲၤထီၣ်ပိာ်နခံလၢကၠိတသ့ဘၣ်နီၤ. ဘၣ်မနုၤအဃိလဲၣ်န့ၣ် သမူသကိးသ့ၣ်တဖၣ်န့ၣ်ဒုဒီး အဝဲမ့ၢ်လဲၤထီၣ်ကၠိဒု တလဲၤကၠီဝဲတၢ်ဂီၤဖိနီတဂၤဘၣ်အဃိန့ၣ်ဒု နၤသနာ်က့ဒု နလဲၤထီၣ်ကၠိတသ့ဘၣ်. သနာ်က့ဒု နမ့ၢ်လဲၤထီၣ်ကၠိဆၢကတီၢ်နီၤ, ဒီးတၢ်ဂီၤဖိဒု ပကလဲၤဆှၢနၤကိးဆၢကိးကတီၢ်ဒဲးလီၤ. သနာ်က့နမ့ၢ်လဲၤနုာ်လီၤလၢကၠိကရၢၢ်ပူၤဒုဒီး နတၢ်ဂီၤဖိဒု နကၠီဃုာ်အီၤတသ့ဘၣ်နီၤ. ဒီးဖဲလီၤဒုဒီး နမိၢ်နပၢ်ကဟဲက့ၤကၠီၤပာ်နၤလၢဟံၣ်လီၤ. ပှၢ်ကနၣ်ဝဲဒုတဘၣ်နၢ်ဘၣ်, ဘၣ်မနုၤအဃိလဲၣ်န့ၣ်, အဝဲအဲၣ်ဝဲတၢ်ဂီၤဖိဒီးဒုးဒိၣ်မးအဃိနီၤ. ဒီးဖဲလီၤဒုးဒီးအမိၢ်အပၢ်န့ၣ်တဲဝဲအီၤလၢအမုာ်လီၤ. ဘၣ်မနုၤလဲၣ်န့ၣ် တၢ်အမိၢ်ပၢ်ဒီးအဖိမုၣ်အိၣ်ထဲတဂၤအဃိနီၤ. ဒီးအမိၢ်ပၢ်န့ၣ် လူၤလဲၤဘၣ်သးသနာ်က့ အတၢ်ဆီးဘၣ်အီၤတပှၢ်လီၤ. ပှၢ်ဖဲလီၤဒုးဒီးအတၢ်န့ၣ်ဒုး ဆၢကတီၢ်ဘၣ်လၢထီၣ်ကၠိလီၤနီၤ, အိၣ်တ့ၢ်တသီခံသီလီၤ. ဒီးဖဲလီၤဒုး အဝဲဒုးလဲၤထီၣ်ကၠိတမုာ်ဘၣ်လီၤ. ပှၢ်အမိၢ်ဒီးအပၢ်ဒုးဆီးတပှၢ်လီၤနီၤ. ဒီးဖဲလီၤဒုးဒီးအတၢ်န့ၣ်အိၣ်ဝဲယံာ်ထီၣ်ယံာ်ထီၣ်ဒုး အတၢ်န့ၣ်မုၢ်နံၤမုၢ်သီဘၣ်ဝဲလၢဘၣ်လဲၤထီၣ်ကၠိလီၤနီၤ. ဒီးတဘျီန့ၣ်ဒုး အဝဲကဘၣ်လဲၤထီၣ်ကၠိလီၤ တၢ်တဂီၤန့ၣ်ဒုး အဝဲဒုးတဂ့ၤထၢၣ်လီၤဘၣ်. မံဝဲဒၣ်လၢလီၢ်မံခိၣ်ဖိးဃုဂၤဝဲလီၤတၢ်ဂီၤဖိတဒုန့ၣ်, ပှၢ်အမိၢ်ဒီးအပၢ်ဒုးလဲၤကိးဒီးလဲၤဆီးက့ၤအီၤနီၤ. ဒီးဘၣ်မနုၤအဃိလဲၣ် အမိၢ်ဒီးအပၢ်န့ၣ် အဲၣ်ဘၣ်အီၤအဃိနီၤ. ပှၢ်ဖဲလီၤဒုး အဝဲဒုးလဲၤထီၣ်ကၠိတမုာ်ဘၣ်. အဖဲလီၤဒုး အမိၢ်အပၢ်န့ၣ်လဲၤကိးနီၤ, လဲၤဃ့ကညးဃ့ကညးလီၤဒုး တကးဒံးဘၣ်န့ၣ် အဝဲတဲအမိၢ်အပၢ်န့ၣ် တဲအံၤဒုးသးမ့ၢ်လဲၤထီၣ်ကၠိနီၤ, ဒီးသးကလဲၤကွဲလီၤသးတၢ်ဂီၤဖိနီၤ. ဒီးဖဲလီၤဒုးအမိၢ်အပၢ်ဒုး အၢၣ်လီၤဝဲအီၤန့ၣ်, နမ့ၢ်လဲၤကွဲန့ၣ်လဲၤကွဲနီၤ, သနာ်က့ဒုး နမ့ၢ်လဲၤနုာ်လီၤလၢကၠိကရၢၢ်ပူၤဒုးဒီး နလဲၤကၠီဝဲနတၢ်ဂီၤဖိတဒုတန့ၢ်ဘၣ်, ဒီးနကဘၣ်ပာ်တ့ၢ်ဝဲတၢ်ချၢနီၤ, ဒီးမိၢ်ဒီးပၢ်ကဟဲက့ၤကၠီန့ၢ်နၤ, ကဟဲက့ၤပာ်န့ၢ်နၤလၢနလီၢ်နီၤ. ဖဲလီၤဒုးဒီး ပှၢ်အမိၢ်အပၢ်ဆီးဆီးယံာ်လီၤဒုး အတၢ်န့ၣ်နၢ်လိၤလီၤဒုး အဝဲလဲၤထီၣ်ကၠိလီၤ. ဒီးဖဲလီၤဒုးဒီး ဒီဖိမိၢ်ဒီဖိပၢ်သၢဂၤန့ၣ် ထွဲလီၤဝဲဒၣ်လၢဟံၣ်ပူၤန့ၣ်, ထွဲလီၤဝဲဒၣ်လၢဟံၣ်ပူၤလီၤဒုး ဖဲလီၤဒုးဒီး အဝဲလဲၤအိၣ်ခိးဝဲကါန့ၣ်, လဲၤအိၣ်ခိးဝဲကါလီၤဒုးဒီး ဖဲလီၤဒုးကါဟဲလီၤဒုးဒီး, ဒီးဖဲဒီဖိမိၢ်ဒီပၢ်သၢဂၤဒၢးထီၣ်ဝဲကါလီၤ လဲၤဆဲးဝဲအဖိမုၣ်ဖိလၢကၠိန့ၣ်. ဒီးဖဲန့ၣ်ဆၢကတီၢ်န့ၣ် လၢတချုးထၢၣ်သးနီၤ, တချုးဆိကမိၣ်တီၢ်ပူၤန့ၣ်သုနီၤ, မ့မ့ၢ်အဖိမုၣ်အဟီဒုးန့ၣ် အဝဲဆ့ၣ်နီၤဝဲဒၣ်လၢအမိၢ်လိၤန့ၣ်, ဒီးမ့ၢ်လၢအပၢ်တခီဒုးဒီး အဝဲဆ့ၣ်နီၤဝဲလၢအမါကပၤန့ၣ်နီၤ. ဒီးတၢ်န့ၣ်ဒုး ကါလဲၤလဲၤလဲၤလီၤဒုးဒီး တချုးတုၤလၢကၠိဆၢကတီၢ်န့ၣ်သုနီၤ. လၢတချုးတုၤကၠိဆၢကတီၢ်ဒီး ကါန့ၣ် အတၢ်န့ၣ်လဲၤကွံာ်သးလီၤဒုး အဝဲလဲၤတဲာ်ဘၣ်လၢကါဖးဒိၣ်တခိၣ်နၤဧၢ. တုၤမ့ၢ်လဲၤတဲာ်ဘၣ်ကါဖးဒိၣ်လီၤဒုး ဖဲလီၤဒုးဒီးအပၢ်န့ၣ် လီၤဃံၤဝဲန့ၣ်နီၤ, အပၢ်ဒီးအမိၢ်န့ၣ်, ဒီးလီၤဃံၤလီၤဒုး ဖဲလီၤဒုးဒီး အတၢ်န့ၣ်ဒုး ဘၣ်ဒိတဆါဘၣ် မ့မ့ၢ်လၢ အပၢ်ဒီးအမိၢ်တခီဒုး အဝဲက့ၤနီၣ်ထီၣ်က့ၤသးနီၤ. က့ၤနီၣ်က့ၤသးလီၤဒုး အဝဲဟးဃုဝဲဒၣ်အဖိမုၣ်ဖိန့ၣ်. တုၤမ့ၢ်ဟးဃုဝဲအဖိမုၣ်ဖိလီၤဒုး ဖဲလီၤဒုး အမ့မ့ၢ်အဖိမုၣ်ဖိတခီဒုး အတၢ်န့ၣ်လီၤတဲာ်ဝဲဒၣ်လၢတၢ်ဆ့ၣ်နီၤဖီလာ်နီၤ. ဒီးဖဲလီၤဒုးကွၢ်ဝဲဒၣ်အဖိမုၣ်ဖိန့ၣ် တဂ့ၤထၢၣ်ဘၣ်နီၤ. ကွၢ်ဖဲလီၤဒုး ဒီမိၢ်ဝၤခံဂၤန့ၣ် ဟံးထီၣ်က့ၤဝဲအဖိမုၣ်ဖိန့ၣ်, ကိးက့ၤဝဲအဖိမုၣ်ဖိန့ၣ်နီၤ. ဒီးဖဲလီၤဒုး အဝဲကိးဝဲအဖိမုၣ်ဖိသနာ်က့ဒီး အဖိမုၣ်ဖိဒုးတကိးဆၢဘၣ်, အတၢ်န့ၣ်တနီၣ်သးလီၤဘၣ်နီၤ, သးပ့ၤနီၣ်သးလံအဃိန့ၣ်. ကွၢ်ဖဲလီၤဒုးဒီး အဝဲကရီကဒါလီၤဒုး ဖဲလီၤပှၤမၢကိးဝဲဒၣ် တၢ်ဆါဟံၣ်ကါန့ၣ်နီၤ. ဒီးဖဲလီၤဒုးဒီး ပှၤကိးဝဲတၢ်ဆါဟံၣ်ကါလီၤဒုး ပှၤဟဲအိၣ်ကၠိဝဲဒၣ်အဝဲသ့ၣ်န့ၣ်. တုၤမ့ၢ်ပှၤဟဲအိၣ်ကၠိအဝံၤလီၤဒုး ဖဲလီၤဒုးဒီး အဝဲက့ၤလဲၤတုၤဝဲလၢတၢ်ဆါဟံၣ်ပူၤလီၤဒုး မ့မ့ၢ်ကသံၣ်သရၣ်သ့ၣ်တဖၣ်န့ၣ်ဒုး ကျဲးစၢးန့ၢ်ဝဲဒၣ်ပှၤဖိမုၣ်ဖိတဂၤန့ၣ်တပှၢ်လီၤနီၤ. ဒီးတကးဒံးဘၣ်န့ၣ် အဝဲကျဲးစၢးဝဲဒ်သိးအတၢ်ကဟဲက့ၤကဒါအဂီၢ်န့ၣ်သုနီၤ, ကနီၣ်ထီၣ်သးအဂီၢ်န့ၣ်. ကွၢ်ဖဲလီၤဒုးဒီး ကျဲးစၢးဝဲသနာ်က့ဒုး ကျဲးစၢးဒုးကျဲးစၢးတပှၢ်လီၤ. ဒီးဖဲလီၤဒုးဒီး အတၢ်န့ၣ်ကျဲးစၢးဝဲတန့ၢ်လီၤဘၣ်နီၤ, လီၢ်ခံကတၢၢ်န့ၣ်ဒုး တုၤမ့ၢ်ကျဲးစၢးဝဲတန့ၢ်လီၤဘၣ်လီၤဒုးဒီး အတၢ်န့ၣ်လီၢ်ခံကတၢၢ်လီၤဒုး အသးသမူန့ၣ်ဟးထီၣ်နီၤ. ဒီးဖဲလီၤဒုးဒီး ဖိသၣ်ဖိန့ၣ်သံယဲလီၤနီၤ. တုၤမ့ၢ်လၢဖိသၣ်ဖိသံလီၤဒုး မ့မ့ၢ်လီၤအမိၢ်အပၢ်ခံဂၤန့ၣ်ဒုး တၢ်ဖိအိၣ်ထဲတဂၤနီၤ. တကးဒံးဘၣ်န့ၣ် ဖိမုၣ်ဖိဒုး မ့ၢ်ဖိမုၣ်ဖိလီၤအဲၣ်လီၤကွံအဃိနီၤ. ဒီးလီၢ်ကီဝဲသးလီဝဲဒုး အဝဲဟီၣ်ဟ့သးန့ၣ် ဟီၣ်တပှၢ်တၢၢ်န့ၣ် မ့မ့ၢ်အမါတခီ ဟီၣ်တပှၢ်တၢၢ်တုၤလၢသးပ့ၤနီၣ်သးနီၤ. ဒီးဖဲလီၤဒုးဒီး ပှၤလူၤကိးက့ၤဒီးလၢအမါတခီနီၤ. ဒီးပှၤမၤနီၣ်ထီၣ်က့ၤဝဲဒၣ်လၢအမါတခီန့ၣ်. ဒီးဖဲလီၤဒုးဒီး မ့မ့ၢ်အမါတခီဒုး နီၣ်ထီၣ်က့ၤသးနီၤ. မ့မ့ၢ်အဖိတခီဒုးဒီးသံဝဲန့ၣ် ပှၢ်ဖဲလီၤဒုးအဝၤန့ၣ်နီၤ, အဝဲဒုးအိၣ်တသ့ဆိတဘၣ်လီၤဘၣ်. ဘၣ်မနုၤအဃိလဲၣ် အဖိမုၣ်ဖိန့ၣ် လီၤမၢ်ဝဲဒၣ်လၢအမဲာ်ညါလၢ သတူၢ်ကလာ်အပူၤအဃိနီၤ. ဒီးဖဲလီၤဒုးဒီး အဝဲဟံးထီၣ်ဝဲဒၣ်လီၤ အဖိမုၣ်တၢ်ဂီၤဖိန့ၣ်, ဖဲအဝဲလဲၤဆၢကတီၢ်ဒုး အဝဲလဲၤကၠီဃုာ်ဝဲနီၤ တၢ်ဂီၤဖိန့ၣ်. ဒီးဖဲလီၤဒုးဒီး အဝဲဟံးထီၣ်ဝဲအဖိမုၣ်တၢ်ဂီၤဖိလီၤဒုး အဝဲကွၢ်လီၤဝဲဒၣ်အဖိမုၣ်ဖိနီၤ. န့ၣ်ဟီဒုးအဖိမုၣ်ဖိဒုးသံလံနီၤ. ဒီးကွၢ်လီၤဝဲလီၤဒုး အဝဲတဲဝဲန့ၣ် တဲအံၤဒုးဖိမုၣ်ဖိတဲ တၢ်ဂီၤဖိလၢနအဲၣ်အီၤဒိၣ်လၢကတၢၢ်တဒုဒုဒီး မ့ၢ်နကက့ၤအိၣ်လီၤအီၤနီၤ, ဒီးနဝံနကလၤနနီၢ်ခိမ့ၢ်က့ၤအိၣ်တသ့ဘၣ်သနာ်က့ နဝံနကလၤဒီး ကက့ၤပိာ်ဝဲနတၢ်ဂီၤဖိတဒုအခံနီၤ. ဒီးဖဲလီၤဒုဒီး အဝဲကိးဝဲဒၣ်အဖိမုၣ်အဝံကလၤဒ်န့ၣ်ဝံၤလီၤဒုး, မ့မ့ၢ်အမါတခီဒီး တၢ်အဝဲနီၢ်သးလံအဃိန့ၣ်ဒုး အဝဲဆိကမိၣ်ဝဲအဝၤတဂၤ မ့ၢ်မၤကြီတၢ်ဒ်န့ၣ် ဘၣ်မနုၤလဲၣ်နီၤ. ဘၣ်မနုၤအဃိန့ၣ် အဝဲဆိကမိၣ်ဝဲတဘၣ်ဘၣ်နီၤ. တဘျီဒုး အဝဲလဲၤဃီၤဝဲဒၣ်လၢအဝၤကပၤန့ၣ်, လဲၤဃီၤဝဲဒၣ်လၢအဝၤကပၤလီၤဒီး အဝဲတဲဒၣ်အဝၤန့ၣ်နီၤ, တဲဒၣ်ဖုပှၢ်ဧၢတဲ, ဘၣ်မနုၤအဃိလၢနဘၣ်ကိးဂ့ၤနဖိမုၣ်ဒ်အံၤလဲၣ်နီၤ, ဒီးအဝဲကလဲၤဒၣ်ဝဲဘျ့ဘျ့ဆှီဆှီနီၤ, တကးဒံးဘၣ်န့ၣ် ကလဲၤတိၢ်ဒၣ်ဝဲ အသမူသကိးလၢအဂ့ၤအဝါနီၤ, ဒီးနကိးယၤဒုးကဲဒၣ်ဒ်သိးနမၤတ့တၢ်အီၤဒီးကျဲတဘိလီၤ. အဃိန့ၣ်ဒုးဒီး နမၤယၤဒုးတသ့ဘၣ်နီၤ, အဝဲဒၣ်ဒီးပဝဲဒၣ်ဒုး အတၢ်အိၣ်မူန့ၣ်တလီၤဃာ်လိာ်သးဘၣ်နီၤ, ဒီးအဝဲတၢ်အိၣ်မူဒီးဆီတလဲသးလံ. အဃိန့ၣ်ဒုးနမၤဒ်အံၤအဃိန့ၣ်ဒုး အဝဲလဲၤတသ့က့ၤဘၣ်ဘၣ်နီၤ, အဃိန့ၣ်ဒုးနတလိၣ်ကိးဒံးဘၣ်နီၤ. ပှၢ်ဖဲလီၤဒုး မ့မ့ၢ်အဝၤဒီးတၢ်လိၣ်ဘၣ်က့ၤအဖိမုၣ်နီၤ, အဲၣ်ဘၣ်အဖိမုၣ်အဃိန့ၣ်, အဝဲတဲအမါန့ၣ်တဲ တဲ ပကိးသနာ်က့ဒုး အက့ၤပိာ်ပခံတသ့ဘၣ်နီၤတဲ, ဒီးဖဲလီၤဒုးဒီး အမါသနာ်က့ဒုးတတဲအါတဲစှၤလၢၤဘၣ်. တဘျီန့ၣ်ဒုး ဖဲလီၤဒုးဒီး မ့မ့ၢ်လၢအဖိမုၣ်ဖိဒုးဒီး ပှၤလဲၤပာ်ဝဲအီၤလၢတၢ်သံအဒၢးနီၤ. ပှၤလဲၤပာ်တၢ်သံအလီၢ်လီၤဒုး ဖဲလီၤဒုး မ့မ့ၢ်လၢအမိၢ်ဒီးပၢ်ခံဂၤဒုးက့ၤက့ၤဝဲလၢဟံၣ်န့ၣ်, က့ၤဝဲလၢဟံၣ်လီၤဒုးဒီး ဖဲလီၤဒုး က့ၤထီၣ်ဝဲဒၣ်လၢဟံၣ်ပူၤန့ၣ်နီၤ, က့ၤထံၣ်ဝဲဖဲအဖိမုၣ် အလီၢ်အကျဲလီၤဒုး ပှၤသူၣ်တမုာ်သးတမုာ်လၢၤဘၣ်. ဒီးဖဲလီၤဒုးဒီး မ့မ့ၢ်လၢအပၢ်တခီဒုး ကၠီထီၣ်ဝဲတၢ်ဂီၤဖိတဒုန့ၣ်ဒုး က့ၤပာ်ဝဲဒၣ်လၢအဖိမုၣ်အဒၢးခါပူၤန့ၣ်နီၤ. က့ၤပာ်အဖိမုၣ်ဒၢးခါလီၤဒုး က့ၤဒုးမံနီၤဝဲဃဲကနၤ. တုၤမ့ၢ်လၢက့ၤဒုးမံနီၤဝဲဝံၤလီၤဒုး အဝဲတဆိကမိၣ်ဝဲဒၣ်လၢအဖိမုၣ် အဝဲကလၤဟဲက့ၤပိာ်ဝဲဒၣ်တၢ်ဂီၤဖိတဒုန့ၣ်ခံဘၣ်နီၤ. အဝဲတဆိကမိၣ်ဝဲဒၣ်နီတမံၤမံၤဘၣ်. ဆိကမိၣ်ဝဲဒၣ်လၢအဖိမုၣ်ဖိတၢ်ဂီၤဖိယိယိလီၤနီၤ. တဘျီဒုး မ့မ့ၢ်လၢအမိၢ်တခီနီၤ အဝဲတဲဒၣ် အဝၤန့ၣ်တဲ ဖုပှၢ်ဧၢတဲ, နဟဲက့ၤကၠီမၤမနုၤလဲၣ်နီၤ တၢ်ဂီၤဖိတဒု, ဒီးသးမ့ၢ်ထံၣ်အီၤနီၤ ဒီးသးသးဒုးအိၣ်တမုာ်ဘၣ်နီၤ. ဘၣ်မနုၤအဃိလဲၣ် သးမ့ၢ်ထံၣ်တဘျီလၢ်လၢ်န့ၣ် သးနီၣ်ဘၣ်လၢသးဖိမုၣ်နီၤ. အဃိန့ၣ်ဒုး နဟဲက့ၤကၠီယၤဒုး သးသးတမုာ်ဘၣ်နီၤ. ဒီးနတလဲၤပာ်လီၤန့ၢ်သးဖိမုၣ်ဖဲအကပၤန့ၣ်ဘၣ်လဲၣ်. ဒီးဖဲလီၤဒုးဒီး အဝၤသနာ်က့တဲလီၤ. အဝၤတဲလၢတဲ, ဒီးပဖိမုၣ်ဒီးတအိၣ်လီၤဘၣ်သနာ်က့ဒီး တၢ်ဖိတၢ်လံၤလၢအဝဲလိၣ်ဘၣ်သးလီဝဲဒီး မ့ၢ်အိၣ်ဒီးပကွၢ်က့ၤဒီး ပသူၣ်မုာ်သးမုာ်ယါနီၤ. မ့မ့ၢ်အဝၤတခီဆိကမိၣ်ဝဲဒ်န့ၣ်လီၤ. ပှၢ်မ့မ့ၢ်အမါတခီဒုးတဆိကမိၣ်ဝဲဒ်န့ၣ်ဘၣ်နီၤ. ဒီးဖဲလီၤဒုးဒီးအတၢ်န့ၣ်ဒုး အိၣ်ဝဲပာ်ဝဲတၢ်ဂီၤဖိတဒုနီၤ. ပာ်ဝဲဒၣ်တနၤန့ၣ်ဒုး တုၤမ့ၢ်လၢမုၢ်ဝါလီၤဒုး ဖဲလီၤဒုးဒီးအမါနီၤ ဒီးမုၢ်ဝါခံဂၤန့ၣ် လဲၤဃီၤလီၤဒုးတဲဝဲလိာ်သးလံနီၤ. တဲဒၣ်မုၢ်ပှၢ်ဧၢတဲ, ပကလဲၤဃီၤကွၢ်စ့ၢ်ကွၢ် ပဖိမုၣ်တၢ်ဂီၤဖိတဒုနီၤ. ဒီးဖဲလီၤဒုးဒီးလဲၤဃီၤကွၢ်န့ၣ်, လဲၤဃီၤကွၢ်လီၤဒုး ဖဲလီၤဒုးဒီး အဝဲထံၣ်ဝဲဒၣ်လၢတၢ်ဂီၤဖိန့ၣ် ဆ့ၣ်နီၤဝဲဒၣ်လၢခးဆ့ၣ်နီၤခိၣ်နၤ. တုၤမ့ၢ်ထံၣ်ဝဲဒၣ်အတၢ်ဆ့ၣ်နီၤခးဆ့ၣ်နီၤခိၣ်လီၤဒုး မ့မ့ၢ်လၢအမါဒုးဖုးဘၣ်သးနီၤ. ဘၣ်မနုၤအဃိလဲၣ် ဆိကမိၣ်ဝဲဒုး တဘျီဒုး အဖိမုၣ်အဝံကလၤဒုး ဟဲက့ၤပိာ်ဝဲဒၣ်တၢ်ဂီၤဖိတဒုခံသပှၢ်ကတၢၢ်လံနီၤ. ဒီးဖဲလီၤဒုးဒီး အဝဲတဲဒၣ်အဝၤန့ၣ် တဲဒၣ်ဖုပှၢ်ဧၢတဲ, ဒီးယတဲနၤ, ဒီးနတလိၣ်ဟဲက့ၤကိးဘၣ်နီၤ. ဘၣ်မနုၤအဃိလဲၣ်န့ၣ် ပဖိမုၣ်န့ၣ် အဝဲဒၣ်အလဲၤလံန့ၣ် လဲၤဒၣ်ဝဲကျဲလၢဂ့ၤဂ့ၤဝါဝါနီၤ, ကျဲလၢဘျ့ဘျ့ဆှီဆှီ, ဒီးနကိးယၤဒုး တၢ်တ့တၢ်ကဲအီၤလၢအဂီၢ်အံၤလီၤ. လီၤဒုးဖဲလီၤဒုးဒီး အဝၤဟီဒုးတဲဒီးဝဲန့ၣ် အဝၤတဲအၢတဲ, မုၢ်ပှၢ်နတလိၣ်ဆိကမိၣ်ကြီဘၣ်တဲ, ဒီးတၢ်ဂီၤဖိဒုးဘၣ်သးအိၣ်ဝဲဒီးအိၣ်ဝဲန့ၣ်တဲ. ဒီးဖဲလီၤဒုးဒီး အဝဲတကနၣ်ဃုာ်က့ဘၣ်နၤ ဟဲက့ၤထီၣ်ကဒါလၢအဖိမုၣ်အဒၢးခါချၢအံၤလီၤ. ဒီးဖဲလီၤဒုးဒီး အတၢ်န့ၣ်ဒုး မၤဒီးတနံၤခံနံၤလီၤ. မၤတနံၤခံနံၤလီၤဒုး မ့မ့ၢ်လၢအမါတခီဒုး အဝဲ လဲၤပှ့ၤအီၣ်ပာ်တၢ်ဖံးတၢ်ညၣ်အံၤ, လဲၤပှ့ၤအီၣ်ပာ်တၢ်ဖံးတၢ်ညၣ်လီၤဒုးဒီး အဝဲဟဲက့ၤပာ်ဝဲလၢတူၢ်ယ့ပူၤန့ၣ်, ဟဲက့ၤပာ်လၢအတူၢ်ယ့ပူၤလီၤဒုး ဖဲလီၤဒုးဒီး တုၤမ့ၢ်လၢမုၢ်ဝါလီၤဒုး ဆိကမိၣ်ဝဲလၢကဖီဝဲန့ၣ်သုနီၤ. တုၤမ့ၢ်လၢအဝဲဆိကမိၣ်ကဖီဝဲလီၤဒုး အဝဲလဲၤအိးထီၣ်ကွၢ်ဝဲအတူၢ်ယ့ပူၤနီၤ. အိးထီၣ်ကွၢ်လီၤဒုး အဝဲတထံၣ်ဝဲတၢ်နီတမံၤလီၤနီၤ. ဒီးဖဲလီၤဒုး အဝဲက့ၤကိးဝဲဒၣ်အဝၤန့ၣ် တဲဖုပှၢ်ဖုပှၢ်တဲ, ဒီးနဟဲကွၢ်ကွၢ်တဲ, မဟါကၢဒီး ပလဲၤပှ့ၤအီၣ်ပာ်တၢ်ဖံးတၢ်ညၣ်သ့ၣ်တဖၣ်န့ၣ်တဲ, လီၤမၢ်လၢာ်လံနီၤ. ဒီးဖဲလီၤဒုးဒီး အဝၤန့ၣ်လဲၤကွၢ်ယ့လီၤ. အဝၤလဲၤကွၢ်လီၤဒုး ဖဲလီၤဒုး အဝၤန့ၣ်တထံၣ်နီၤ. အဝၤတထံၣ်ဘၣ်လီၤဒုး ဖဲလီၤဒုး အဝၤန့ၣ်ဆိကမိၣ်ထီၣ်ဝဲလံနီၤ, မ့ၢ်အဟဲက့ၤကွဲဝဲဒၣ် တၢ်ဂီၤဖိလၢ တဲနုာ်ဝဲအဖိမုၣ်အဝံကလၤန့ၣ် မ့ၢ်အဖိမုၣ်အက့ၤပိာ်ခံသပှၢ်ကတၢၢ်တကးဘၣ်န့ၣ် မ့ၢ်အဖိမုၣ်ဟဲအီၣ်ဧါနီၤ. ဒီးအဝဲဆိကမိၣ်ဝဲဒ်န့ၣ်နီၤ, သနာ်က့အဝဲတတဲဖျါမါဘၣ်. မ့ၢ်တဲဖျါမါဒုး ဘၣ်ယိၣ်ဝဲဒၣ်လၢအမါန့ၣ်ကပျံၤတၢ်နီၤ. ဘၣ်မနုၤအဃိလဲၣ်န့ၣ် အမါဒုး တၢ်ဖိမုၣ်သံလီၤဒီး အဝဲပျံၤကဒါဖိမုၣ်ယဲနီၤ, တၢ်သံလံအဃိနီၤ. ဒီးဖဲလီၤဒုးဒီး အဝဲတဲဝဲဒၣ်အမါန့ၣ် တဲမုာ်ဝဲအမါန့ၣ် တဲ မုၢ်ဘှၢ်တဲ နတလိၣ်ဆိကမိၣ်ဆိကမးနီတမံၤဘၣ်တဲ, ဒီးအလီၤမၢ်ဒီးလီၤမၢ်ဝဲန့ၣ်တဲ, ဒီးဖဲလီၤဒုဒီး အမါသနာ်က့တဆိကမိၣ်ယဘၣ်နီၤ, သနာ်က့ဒုလၢအမါဒု အတၢ်ဆိကမိၣ်န့ၣ် အိၣ်ထီၣ်တစဲးတစဲးလီၤ, သနာ်က့ဒုတဲဖျါဝဲယဘၣ်နီၤ, တဘျီန့ၣ်ဒုဒီး အဝဲသ့ၣ်ဒီမါဝၤခံဂၤန့ၣ်ဒု လဲၤဃုအီၣ်က့ၤဝဲဒၣ် တၢ်အီၣ်တၢ်အီဒုကျးပူၤလီၤနီၤ, ဒီးဖဲလီၤဒုဒီး အတၢ်န့ၣ်ဒု ဆၢကတီၢ်ဘၣ်ဒီးလၢအဝဲဟဲက့ၤဝဲဒၣ်လၢဟံၣ်နီၤ, အီၣ်ဒၣ်ဝံၤအီၣ်ဒၣ်ဝံၤလီၤ, ဟဲက့ၤလီၤဒု ဖဲလီၤဒု အဝဲငါဝဲဒၣ်လီၤအပျဲၢ်တဂၤယဲနီၤ, ငါဝဲဒၣ်လီၤအပျဲၢ်တဂၤန့ၣ်ဒု မ့မ့ၢ်အပျဲၢ်တဂၤန့ၣ်ဒု အတၢ်န့ၣ်အိၣ်ဝဲဒၣ်လၢ အတၢ်မၤလီၢ်ကပၤတကပၤနီၤ, ဒီးဖဲလီၤဒု မ့မ့ၢ်အပျဲၢ်တဂၤန့ၣ်ဒု တသ့ၣ်ညါတၢ်ခိၣ်တၢ်ခံနီတမံၤမံၤဘၣ်, ဒီးဖဲလီၤဒုဒီး မ့မ့ၢ်လၢ ပှၤဒီမါဝၤခံဂၤန့ၣ်ဒု အဝဲဆိကမိၣ်လီၤလၢအသးဃဲဃဲနီၤ, ဒီးအဝၤတခီဒု ဆိကမိၣ်အံၤဒု တၢ်ဟဲက့ၤကၠီၤဝဲတၢ်ဂီၤဖိ တၢ်ဟဲက့ၤကိးဝဲသးဖိမုၣ်တခါဒု ကမၣ်လံနီၤ, ဘၣ်မနုၤအဃိလဲၣ်န့ၣ် တၢ်သးမါ အမါန့ၣ်မ့ၢ်ပှၤလၢအပျံၤတၢ်ဆူၣ်အဃိနီၤ, ဒီးဘျီဒု အဝဲဆိကမိၣ်လီၤ, ဒီးဖဲလီၤဒုဒီး တၢ်တဲဒၣ်ဒု မၤလီၤတနၤဒီးဘျီဒု ဝဲလၢတူၢ်ယ့ကပၤနီၤ, လၢတၢ်ဖီမ့ၤလီၢ်န့ၣ် ဒီးပှၤဟဲဃုအီၣ်ဝဲဒၣ်နီၤ, ကပၢၤနီၣ်ဒိသ့ၣ်ဟဲသီၣ်ဝဲကျံကျံကျါကျါ ပဒ်သိးပှၤဟးအိးအီၣ်ဝဲတၢ်ခိၣ်နီၤ, ဒီးဖဲလီၤဒုဒီး အဝဲအမါတခီနီၤ အနၢ်ဟူဝဲ, တုၤမ့ၢ်အမါနၢ်ဟူလီၤဒု အဝဲတဲဝဲဒၣ်အဝၤန့ၣ် တဲဒၣ်ဖုဘှၢ်တဲ နကနၣ်ကွၢ်တဲ လၢတၢ်ဖီမ့ၤလီၢ်နီၤ, ပှၤဟဲဃုတၢ်တဂၤတဲ, ဒ်သိးပှၤဟဲဃုအီၣ်မ့ၤဒီး လီၤဒု ဖဲလီၤဒုဒီး အဝၤဒုတဲဝဲအီၤနီၤ, အဝၤတဲအီၤလၢဘၣ်သ့ၣ်ဒု အပျဲၢ်တဂၤန့ၣ် ဟဲထီၣ်ဃုအီၣ်မ့ၤနီၤ, ဒီးဖဲလီၤဒုဒီး အဝဲဒီမါဝၤခံဂၤန့ၣ်ဒု ကဒီးခံဒီးလဲၤဃီၤဒီးဝဲန့ၣ် လဲၤဃီၤလီၤဒုဒီး အဝဲတထံၣ်ဝဲတၢ်နီတမံၤနီၤ, တထံၣ်ဝဲတၢ်နီတမံၤဘၣ်လီၤဒု အဖဲလီၤဒုဒီး အဝဲ မ့မ့ၢ်အဝၤဒုသ့ၣ်ညါဝဲလံနီၤ, ဘၣ်သ့ၣ်ဒု အဝဲဒုဟဲက့ၤကွဲဝဲဒၣ် တၢ်ဝံတၢ်ကလၤဒုလၢတၢ်ဂီၤဖိတဒုန့ၣ်ကိးဝဲနီၤ, ဒီးဖဲလီၤဒုဒီး ကဘၣ်မ့ၢ်ဝဲဒၣ်အဖိမုၣ်ဝံကလၤဟဲပိာ်အခံနီၤ, ဒီးဖဲလီၤဒုဒီး မ့မ့ၢ်လၢအမါတခီဒု ဆိကမိၣ်ထီၣ်ဝဲလၢအသးအိၣ်ဃဲနီၤ, အံၤဒုအဝၤဒုဟဲက့ၤကွဲတၢ်တခါဒု ဘၣ်သ့ၣ်ဒုကမၣ်လံ, ဒီးဖဲလီၤဒုဒီး အဝဲဟဲက့ၤထီၣ်လၢလီၢ်မံခိၣ်န့ၣ် ဟဲက့ၤအီၤလီၢ်မံခိၣ်လီၤဒု အဝဲတဲဝဲဒၣ်အဝၤနီၤ, တဲဒၣ်ဖုဘှၢ်ဧၢတဲ, အံၤဒုနဟဲက့ၤကွဲဝဲဒၣ်ဖိမုၣ်အဝံအကလၤခါန့ၣ်ဒု ဘၣ်သ့ၣ်ဒု အဝဲဟဲပိာ်ဝဲဒၣ်တၢ်ဂီၤဖိတဒုန့ၣ်အခံနီၤ, ဒီးအဃိန့ၣ်ဒု ခဲဂၤဒုမ့ၢ်နကမၤဒ်လဲၣ်နီၤ, လီၤဒုဒီး အဝဲတဲဝဲဒၣ်အမါအံၤလီၤ, အၢတဲ မုၢ်ဘှၢ်ဧၢတဲ နတလိၣ်ဆိကမိၣ်ဆိကမးတၢ်နီတမံၤတဂ့ၤနီၤ, ဒီးဖဲလီၤဒုဒီး အမါသနာ်က့ဒု တဆိကမိၣ်ဝဲသနာ်က့ဒီး အမါဒု ဆိကမိၣ်ဝဲယါနီၤ, ဘၣ်မနုၤအဃိလဲၣ် တၢ်အမါပျံၤတၢ်တက့ၢ်လီၤလံဒီး, ဒီးဖဲလီၤဒုဒီး ဒီမါဝၤခံဂၤန့ၣ် မံဝဲန့ၣ်, မံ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 လီၤဒု အတၢ်န့ၣ်တုၤဒီးလၢမုၢ်ဝါနီၤ, တုၤမ့ၢ်လၢမုၢ်ဝါလီၤဒု ဖဲလီၤဒုဒီး အဝဲဆ့ၣ်နီၤအိၣ်ဝဲဒၣ်လၢဃီခီၣ်ထံးန့ၣ်, ဆ့ၣ်နီၤဆိကမိၣ်ဝဲဒၣ်လီၤဖိမုၣ်န့ၣ်, ဒီးဖဲလီၤဒုဒီး အဝဲဆိကမိၣ်ဝဲဒၣ်ဆၢကတီၢ်နီၤ, ဒီးပှၤသီၣ်ဝဲဒၣ်လၢအဟံၣ်ပူၤန့ၣ်, ပှၤသီၣ်ဝဲဒၣ်ဒ်သိးပှၤဟးန့ၣ်နီၤ, ဒီးဖဲလီၤဒုဒီး အဝဲဟဲက့ၤထီၣ်ကွၢ်ဝဲန့ၣ်, ဟဲက့ၤထီၣ်ကွၢ်ဝဲလီၤဒု ဖဲလီၤဒုဒီး အဝဲထံၣ်ဝဲဒၣ်လၢတၢ်ဂီၤဖိတဒုန့ၣ်ဟးနီၤ, တုၤမ့ၢ်လၢအဝဲထံၣ်ဝဲတၢ်ဂီၤဖိတဒုန့ၣ်ဟးလီၤဒု ဖဲလီၤဒု မုၢ်ဘှၢ်ဒိၣ်န့ၣ်ဒု ပျံၤတၢ်ညါတလိၣ်တဲလီၤဘၣ်ဟီနီၤ, သနာ်က့ဒီး အဝဲကလဲၤစံၣ်ဝဲဒၣ်လၢအပျဲၢ်တဂၤန့ၣ် အိၣ်ဒုလဲၤစံၣ်ဝဲတဘူၣ်ယံၤဘၣ်, ဘၣ်ယိၣ်ဝဲဒၣ်လၢအပျဲၢ်တဂၤန့ၣ် ကသံကွၢ်လီၤဒုဒီး အပျဲၢ်တဂၤန့ၣ် ကပျံၤတၢ်ယံၤနီၤ, ဒီးဖဲလီၤဒုဒီး အဝဲဒုတလဲၤစံၣ်ဘၣ်, ဒီးဖဲလီၤဒု အဝဲက့ၤလီၤကဒါဝဲလၢအဃီခီၣ်ထံးနီၤ, က့ၤလီၤကဒါဝဲကယီကယီလီၤဒု အတၢ်န့ၣ်ဒု ဆိကမိၣ်ထီၣ်ဝဲလံနီၤ, အံၤဒုဘၣ်သ့ၣ်ဒု တၢ်ဂီၤဖိတဒုဒု အဖိမုၣ်ဝံကလၤဟဲက့ၤပိာ်အခံဒုလီၤတံၢ်လံတဘျီဒု, ဒီးဝၤဒုလဲၤတၢ်မၤမ့ၢ်ဟဲက့ၤဒုကတဲပၠးန့ၢ်အဝဲလီၤ. အဝဲဆ့ၣ်နီၤအိၣ်ခိးလီၤ, က့ၤထီၣ်လၢဟံၣ်ပူၤတဘူၣ်လီၤဘၣ်တဘျီဒု, အတၢ်န့ၣ်အိၣ်ခိးအိၣ်ခိးအိၣ်ခိးတုၤညီဝဲဒၣ်လၢတၢ်ခံးလီၤန့ၣ်, တုၤမ့ၢ်တုၤလၢတၢ်ခံးလီၤတဘျီဒု ဖဲလီၤဒုဒီးအဝၤန့ၣ်ဟဲက့ၤယလီၤနၤ, ဒီးအဝၤဟဲက့ၤလီၤဒု အဝၤန့ၣ်ထံၣ်အီၤနီၤ, အဝၤတဲအီၤဒီးမုၢ်ဘှၢ်ဧၢ, ဒီးနဟဲဆ့ၣ်နီၤမးလၢဃီခီၣ်ထံး, ဒီးတၢ်ခံးလံနတက့ၤထီၣ်လၢဟံၣ်ပူၤဒ်လဲၣ်နီၤ, ဒီးဖဲလီၤဒုဒီးအဝဲတဲဝဲဒၣ်အဝၤန့ၣ်, အၢ တဲသးက့ၤထီၣ်တမုာ်ဘၣ်နီၤတဲ, ဒီးဘၣ်မနုၤအဃိလဲၣ်န့ၣ် အဝဲတအဲၣ်ဒိးတဲအဝၤတဘျီဃီဒံးဘၣ်, ဒီးဖဲလီၤဒုဒီး အဝဲတဲအဝၤလၢသးက့ၤထီၣ်တမုာ်ဒံးဘၣ်လီၤဒုဒီး အဝၤဒုတဲဝဲန့ၣ် အံၤဒီးသးဟဲက့ၤလံအဃိန့ၣ်ဒုဒီး ပကက့ၤထီၣ်လၢဟံၣ်ပူၤနီၤ, ဒီးဖဲလီၤဒုအဝဲဟဲက့ၤထီၣ်ပိာ်ဝဲဒၣ်အဝၤခံလီၤ. ဟဲက့ၤထီၣ်ပိာ်ဝဲအဝၤခံလီၤဒု, ဖဲလီၤဒုဒီးအဝၤန့ၣ် အီၣ်မ့ၤအီထံဝံၤလီၤဒု အီၣ်လုၢ်အီထံအီၣ်လုၢ်နိဝံၤလီၤဒီး အဝဲက့ၤမံဆၢကတီၢ်န့ၣ်သုနီၤ, တဘျီန့ၣ်ဒု အဝဲတဲပၠးန့ၢ်အဝၤလံနီၤ, တဲဒၣ်ဖုဘှၢ်ဧၢတဲ, အံၤဒုယတဲနၤမ့ၢ်ယၤတဲ, ဒီးနဟဲက့ၤကွဲဝဲဒၣ်တၢ်ဂီၤဖိတဒုနီၤ, နဟဲက့ၤကွဲဝဲဒၣ်နဖိမုၣ်ဝံကလၤဒု, ဒီးဘၣ်သ့ၣ်ဒု အဝဲဟဲက့ၤပိာ်ဝဲအခံနီၤ, ဒီးသးထံၣ်တၢ်ဒီးဟါညါဒုးနီၤ, ဒီးသးထံၣ်ဝဲဒၣ်လၢတၢ်ဂီၤဖိတဒုဒီး အတၢ်ဟးနီၤ, ဟးဒ်သိးပှၤကညီဟးလီၤ. ဒီးဟးခါန့ၣ်ဒုး အတၢ်န့ၣ်ဒုး လီၤကမၢကမၣ်မးနီၤ, သးထံၣ်ဒ်သးမဲာ်အဃိန့ၣ်ဒုးဒီး သးဆိကမိၣ်မနုၤဟးသီၣ်လဲၣ်ဒီး သးဟဲက့ၤဆီကွၢ်ဒီး သးထံၣ်မးလၢတၢ်ဂီၤဖိတဒုအဟးနီၤ. ဖဲလီၤဒုးအဝၤန့ၣ် ဖုးဘၣ်သးက့လီၤနီၤ. အဝၤဖုးဘၣ်သးလီၤဒုး တၢ်ဝၤန့ၣ်သ့ၣ်ညါပာ်လံနီၤ. အဝၤန့ၣ်သ့ၣ်ညါပာ်သနာ်က့ဒုး တဘျီညါဒုး အမါန့ၣ်ထံၣ်ဝဲလၢအမဲာ်တကးဘၣ်န့ၣ် အမါန့ၣ်သ့ၣ်ညါယလံအဃိန့ၣ်ဒုး ပှၢ်အီၤတဘျီန့ၣ် အဝၤန့ၣ်ဆိကမိၣ်ကဘၣ်မၤဒ်လဲၣ်နီၤ. ဘျီဒုးဖဲလီၤဒုးဒီး အဝဲတဲဝဲဒၣ်အမါန့ၣ် တဲဒၣ်မုၢ်ပှၢ်ဧၢတဲ, ဒီးကိၢ်တဂ့ၤ ပမ့ၢ်မၤဘူၣ်ထီၣ်က့ၤပဖိမုၣ်လီၤဒုး ပကလဲၤတၢၤက့ၤတၢ်ဂီၤဖိတဒုအံၤလီၤတဲ. ဒီးဖဲလီၤဒုးဒီး အဝဲအမါသနာ်က့တဲဝဲန့ၣ်, အၢတဲ, အံၤဒုး ပမ့ၢ်မၤဘူၣ်ထီၣ်က့ၤဖိမုၣ်လီၤဒုးဒီး ပကဘၣ်လဲၤတၢၤက့ၤလီၤ. ပပာ်ဖဲဖံပူၤဒုးပာ်တသ့ဘၣ်နီၤ, ပာ်တဘူၣ်ယံၤဘၣ်. ဒီးဒ်ယံာ်ဒုးဒီးဒ်လီၤပျံၤလီၤနီၤ. ဒီးဖဲလီၤဒုးဒီး ဒီမါဝၤခံဂၤတဲအိၣ်သကိးတၢ်ဝံၤလီၤဒုးဒီး မံဒီးက့လီၤနီၤ. တုၤမ့ၢ်လၢမံလီၤဒုး ဖဲလီၤဒုးတၢ်တနၤန့ၣ်နီၤ, ဒီးဖဲလီၤဒုးအမါန့ၣ် မံဝဲဆၢကတီၢ်န့ၣ်သုနီၤ. ဒီးမံမံလီၤဒုး အဝဲမံမီၢ်မးဝဲဒၣ်လၢ အဖိမုၣ်န့ၣ် ဟဲက့ၤဟီၣ်ဝဲဒၣ်လၢ အကဲဒၣ်အဟံၣ်ကပၤနီၤ. မံမီၢ်ဝဲအဖိမုၣ်ဟဲက့ၤဟီၣ်မးနီၤ. ဒီးဖဲလီၤဒုးဒီး အဝဲလၢတၢ်မံမီၢ်န့ၣ် အဝဲသံကွၢ်ဝဲဒၣ်အဖိမုၣ်န့ၣ်နီၤ, တဲဒၣ်ဖိမုၣ်ဧၢတဲ, ဒီးဟဲက့ၤဂီၤလၢမိၢ်မးနီၤ. ဒီးဖဲလီၤဒုးဒီး မ့မ့ၢ်အဖိမုၣ်တခီဒီး အတၢ်တဲအီၤန့ၣ်နီၤ, တၢ်တဲအီၤမိၢ် ယက့ၤတသ့ဘၣ်နီၤ, ဘၣ်မနုၤအဃိလဲၣ်န့ၣ် ခီဖျိလၢ ပၢ်ဟဲက့ၤကိးဝဲဒၣ်တၢ်ဂီၤဖိတဒုန့ၣ်နီၤ. ဒီးဖဲလီၤဒုးဒီး တၢ်ဂီၤဖိတဒုန့ၣ်ဒုး သးက့ၤထီၣ်လၢနအိၣ်ဒီး အဝဲတအဲၣ်ဝဲဘၣ်နီၤ. အတၢ်ဝီစံၣ်လီၤက့ၤသးအဃိန့ၣ်ဒုး သးက့ၤထီၣ်တသ့ဘၣ်နီၤ, သးက့ၤထီၣ်တဘူၣ်ယံၤဘၣ်. ဒီးသးမ့ၢ်က့ၤထီၣ်ဒုးဒီး အဝဲမၤဒၢၣ်သးလီၤနီၤ. ဒီးဖဲလီၤဒုးဒီး အဝဲမံမီၢ်လီၤဒုး မံမီၢ်အဝဲကိးဝဲဒၣ်အဖိမုၣ်နီၤ. ဒီးဖဲလီၤဒုးဒီး အဖိမုၣ်န့ၣ် ဃၣ်ကဒါက့ၤအခိၣ်လီၤဒုး အတၢ်န့ၣ်က့ၤကဒါယံၤလီၤ. ဒီးဖဲလီၤဒုးဒီး လၢအဝဲမံမီၢ်ဝဲဆၢကတီၢ်လီၤဒုးဒီး အဝဲနီၣ်ထီၣ်ဝဲလီၤဒုး အဝဲကိးဝဲအဖိမုၣ်လၢဖးဒိၣ်လီၤဒုး ဒီးမ့မ့ၢ်လၢအဝၤတခီဒုး ဖုးဘၣ်သးယံၤလီၤနီၤ. အဝၤဖုးဘၣ်သးလီၤဒုး အဝၤတဲဝဲအီၤန့ၣ်နီၤ. အဝၤတဲအီၤ မုၢ်ပှၢ်ဧၢ, ဒီးမ့ၢ်နမံမီၢ်မနုၤလဲၣ်နီၤ. ဒီးအဝဲတဲပျးန့ၢ်ဝဲဒၣ်အဝၤ, အဝဲမံမီၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ. ဒီးဖဲလီၤဒုးဒီး အဝၤဒုးတဲဝဲအီၤန့ၣ် အဝၤတဲအီၤ တလိၣ်ဆိကမိၣ်ဆိကမးတၢ်နီတမံၤတဂ့ၤနီၤ. အကဲဝဲဒၣ်ဒီးတၢ်မံမီၢ်လီၤ. အဃိန့ၣ်ဒုး တလိၣ်တုၤနုၤလီၤနခိၣ်နူာ်ကိၢ်ဘၣ်, တလိၣ်ဆိကမိၣ်နီတမံၤဘၣ်, မံမုာ်မုာ်အီၤနီၤ. ဒီးဖဲလီၤဒုးဒီး အဝဲတဲဝဲအဝၤန့ၣ် တဲအၢတဲ, တၢ်တခါဒုးတဲ တမ့ၢ်တၢ်ဆိကမိၣ်လီၤဘၣ်နီၤ, သနာ်က့ဒုးဘၣ်သ့ၣ်သ့ၣ်သုသပှၢ်ကတၢၢ်လီၤ. ဘၣ်မနုၤအဃိလဲၣ်န့ၣ် သးဖိမုၣ်ဟဲက့ၤတဲသးဒ်အံၤအဃိနီၤ. အဝဲအံၤဒုး တၢ်ဂီၤဖိတဒုဒုး ကဘၣ်မ့ၢ်ဝဲဒၣ် တၢ်ဝံတၢ်ကလၤဒုး ဟဲက့ၤပိာ်အခံတမံၤမံၤလီၤနီၤ. ပှၢ်ဖဲလီၤဒုး အဝဲတဲဝဲဒၣ်အဝၤနီၤ, အ့န့က့ၤဝဲဒၣ်အဝၤလီၤနီၤ. အ့န့အဝၤသနာ်က့ဒုး အဝၤဒုးမၤတဘၣ်ဒီး အဝၤမၤတဘၣ်လီၤဒုး အဝၤတဲဝဲအီၤန့ၣ် အဝၤတဲအီၤအံၤဒုးဒီး ပမ့ၢ်မၤဘူၣ်အဖိမုၣ်လီၤဒီး ပကလဲၤတၢၤက့ၤနီၤ. ဒီးဖဲလီၤဒုးဒီး အဝဲကနၣ်အဝၤကလုၢ်ယံၤလီၤ. ဒီးဖဲလီၤဒုးဒီး အတၢ်န့ၣ်ဒုး အိၣ်ဝဲဒၣ်ဒီမိၢ်ဝၤခံဂၤနီၤ, ယံာ်ထီၣ်ယံာ်အီၤလီၤဒုးဒီး အတၢ်န့ၣ်ဒုး တၢ်တနံၤလီၤန့ၣ်ဒုးနီၤ, တၢ်တနံၤန့ၣ်ဒုး ပှၢ်ဖဲတၢ်အီၣ်မ့ၤလီၢ်န့ၣ် ပှၤဟဲဃုအီၣ်တၢ်ညါကျိကျိကျါကျါနၤနီၤ. ဒီးဖဲလီၤဒုး တၢ်အဝဲတဖီပာ်တၢ်နီတမံၤဒီး တဖီပာ်လီၤဒုး ဖဲလီၤဒုးဒီး အတၢ်န့ၣ်ဒုး ဒ်သိးလၢ အဝဲအတၢ်ဟဲတၢၤက့ၤအကဘ့ၣ်လီခီသီၣ်တဲာ်န့ၣ်လီၤနီၤ. တဘျီန့ၣ်ဒုး မ့မ့ၢ်လၢအကစၢ်ဒုးနီၤ, ဒီးအဝၤဒုးတအိၣ်ဘၣ်နီၤ ဖဲန့ၣ်ဆၢကတီၢ်ဒုး, မ့မ့ၢ်အကစၢ်ဒုးနၢ်ဟူဝဲနီၤ, နၢ်ဟူလီၤဒုး ဖဲလီၤဒုးဒီး အဝဲအိၣ်ဒံးအကစၢ်ကျီကျါလီၤ. တၢ်အဝဲသ့ၣ်ညါဝဲလံနီၤ, သ့ၣ်ညါအဃိန့ၣ်ဒုး အဝဲပျံၤသနာ်က့န့ၣ် အဝဲမၤတဘၣ်လီၤဘၣ်. တဘျီဒုး မ့မ့ၢ်လၢအပျဲၢ်အီၤဒုးနီၤ, ဟဲထီၣ်ယံၤနၤ, တၢ်တဘျီန့ၣ် အပျဲၢ်န့ၣ်ဟဲထီၣ်ဟးဝဲဒၣ်လီၤဒုးဒီး ဖဲလီၤဒုး အပျဲၢ်န့ၣ်သံကွၢ်အီၤနီၤ, အပျဲၢ်တဲအီၤဒီး သရၣ်မုၣ်ဧၢ, ပှၤသီၣ်မးလၢတၢ်ဖီမ့ၤလီၢ်တဂၤမတဂၤလဲၣ်နီၤ. လီၤဒုးဒီး ဖဲလီၤဒုး အဝဲတဲလံဝဲဒၣ်အပျဲၢ်န့ၣ်, ဘၣ်မနုၤအဃိလဲၣ်န့ၣ် သးဝဲဒၣ်လၢအဝဲမ့ၢ်တဲပၠးန့ၢ်အပျဲၢ်တဂၤန့ၣ်ဒုး အပျဲၢ်တဂၤန့ၣ် သးပျံၤတၢ်က့နီၤ. ဒီးအဝဲတဲဒၣ်အၢတဲ ဘၣ်သ့ၣ်န့ၣ် သၣ်မံယီၤ ကဟးလၢကလီခီကျါကပၢၤကျါလီၤနီၤ, တမ့ၢ်တၢ်နီတမံၤမံၤဘၣ်. ဒီးဖဲလီၤဒုး အဝဲတဲဝဲအပျဲၢ်ဒ်န့ၣ် သနာ်က့ဒုး အကစၢ်ဒုးသးပျံၤတၢ်တဲအံၤလီၤ. ဒီးတကးဒံးဘၣ်န့ၣ် မ့မ့ၢ်လၢအပျဲၢ်အီၤဒုး တသ့ၣ်ညါဘၣ်လီၤဒုးဒီး အပျဲၢ်န့ၣ်လဲၤထီၣ်အံၤလီၤနီၤ. အပျဲၢ်လဲၤထီၣ်လီၤဒီး အဝဲတထံၣ်တၢ်နီတမံၤယဲဘၣ်နီၤ, ပှၢ်အပျဲၢ်ဒုးလီၤကမၢကမၣ်ယဲနီၤ. ဒီးဖဲလီၤဒုးဒီး အပျဲၢ်အီၤဒုးဟဲက့ၤလီၤကဒါန့ၣ်, ဟဲက့ၤလီၤကဒါလီၤဒီး အပျဲၢ်န့ၣ်က့ၤအိၣ်ဝဲဒၣ်လၢအလီၢ်န့ၣ်နီၤ. ဒီးမ့မ့ၢ်လၢအသရၣ်မုၣ်အီၤဒုး တုၤမ့ၢ်လၢအပျဲၢ်က့ၤလီၤဒုဒီး အဝဲလဲၤအိၣ်ဂ့ၤဝဲဒၣ်လၢဟံၣ်ဖၢလာ်လံနီၤ, တအိၣ်လီၤလၢဟံၣ်ပူၤဘၣ်, အဝဲပျံၤတၢ်ဒိၣ်ဒိၣ်အဃိနီၤ. ဒီးဖဲလီၤဒုဒီး အတၢ်န့ၣ်အိၣ်ခိးဒီးအဝၤဒီးလီၤ. အိၣ်ခိးအိၣ်ခိးတုၤလီၤလၢအဝၤဟဲက့ၤထီၣ်လီၤမး, အဝၤလဲၤတၢ်မၤဟဲက့ၤတုၤဒီး အဝဲဝၤမ့ၢ်ဟဲက့ၤမးနီၤ, အဝဲက့ၤထီၣ်ကဒါလီၤလၢဟံၣ်ပူၤလီၤ. တဘျီန့ၣ်ဒုနီၤ, အဝဲက့ၤဒီးတၢ်တဘျီန့ၣ်ဒု မုၢ်နၤတနၤနီၤ, အဝဲမံမီၢ်ဒၣ်ယဲနီၤ. မံမီၢ်ဝဲလီၤဒု ပှၢ်အမါန့ၣ်နီၤ, မံမီၢ်ဝဲဒၣ်လၢ တၢ်ဟဲဃုအီၣ်တၢ်လၢအဖၣ်ပူၤလီၤနီၤ. ဒီးတၢ်တဲအီၤလၢ နတဖီတၢ်နီတမံၤမံၤဘၣ်နီၤ, ဒီးသးဃုအီၣ်တၢ်ဒု သးဃုအီၣ်တဘၣ်ဘၣ်နီၤ, အဃိန့ၣ်ဒုဒီး နတဖီတၢ်နီတမံၤမံၤဘၣ်ဒီး သးဃုအီၣ်တဘၣ်ဘၣ်ဒီး ယံာ်ယံာ်ဒုးသးကအီၣ်လံနၤနီၤ. ပှၢ်ဖဲလီၤဒုး အဝဲလၢအဝဲမံမီၢ်ယါလီၤဒီး အဝဲဖုးသံပျီၢ်သံကိးပသူဒီးဝဲန့ၣ်, ကိးသူလီၤဒုး ဖဲလီၤဒုးဒီး အဝၤန့ၣ်နီၣ်ထီၣ်သးနီၤ. အဝၤနီၣ်သးလီၤဒီး အဝၤသံကွၢ်အီၤလံနီၤ. အဝၤသံကွၢ်လီၤဒီး အဝဲတဲဒီးဝဲန့ၣ်နီၤ, အဝဲတဲဒၣ်အဝၤလံတဲ, တဲဝဲ အဝဲဒုး သးမံမီၢ်တၢ်တခါဒုး လီၤတံၢ်လံတဲဝဲ, တၢ်ဟဲက့ၤပိာ်ကဲဒၣ်တၢ်ဂီၤဖိခံတဒုဒုး တမ့ၢ်သးဖိမုၣ်ဘၣ်တဲ, အဝဲဒုး ဟဲတဲဒၣ်အကစၢ်လီၤနီၤ, ဒီးအဝဲဒုးတမ့ၢ်ဖိသၣ်ယံၤဘၣ်တဲ, အဝဲဒုးလီၤပျံၤဒီးအတဲဝဲန့ၣ်, အတၢ်တဲဝဲဒၣ်လၢသးဃုအီၣ်တၢ်မ့ၢ်တဘၣ်ဒီး သးကအီၣ်လၢသးနီၤ. ပှၢ်ဖဲလီၤဒုး အဝၤဒုးပျံၤတၢ်ဖုးတၢ်တကးဘၣ်န့ၣ်, အဝၤတဲအီၤလံနီၤ. တဘျီန့ၣ် အဝၤတဲအီၤ မုၢ်ဘှၢ်ဧၢ, ဒီးကိၢ်တဂ့ၤ သးကလဲၤဃုသရၣ်နီၤ ခဲမုၢ်ဆ့ၣ်ဒုး, ဘၣ်မနုၤအဃိလဲၣ်န့ၣ် သရၣ်ဒုးမ့ၢ်ဟဲတိၢ်လီၤအီၤဒုဒီး သရၣ်ဒုးကသ့ၣ်ညါဝဲလီၤနီၤ. ဒီးဖဲလီၤဒုဒီး အဝဲတဲဝဲဒၣ်အဝၤန့ၣ် တဲ, ဖုဘှၢ်ဧၢ လဲၤဃုချ့ချ့တဲ, တလဲၤဃုချ့ချ့ဘၣ်ဒီး ယံာ်ယံာ်ဒုး တကဲထီၣ်လီၤဘၣ်နီၤ လၢပဂီၢ်ဒုး, ယံာ်ယံာ်ဒုး အဝဲကအီၣ်ဘၣ်ဖုးလၢပှၤနီၤ. ဒီးဖဲလီၤဒုဒီး အတၢ်န့ၣ်ဒီး အဝၤဒုးလဲၤဃုဝဲတနံၤအီၤဒီးတဘၣ်နီၤ, လဲၤဃုတနံၤနံၤအီၤတဘၣ် ဟးဃုဝဲဒီးပှၤယံၤလီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢအဝဲတၢ်ကမၣ်အဃိနီၤ, ခီဖျိလၢတၢ်ကမၣ်အဃိန့ၣ်ဒီး အဝဲဟးဃုသရၣ်ဒီးပှၤယံၤလီၤနီၤ. ဟးဃုသရၣ် ဟးဃု ဟးဃု ဟးဃုယံာ်လီၤဒီး အတၢ်န့ၣ်ဒီး ပှၢ်ဝဲအတကိးအိၣ်တဂၤယံၤနီၤ, အတကိးန့ၣ်တဲအီၤလၢ ဒီးသရၣ်ဒုးအိၣ်တဂၤယံၤနီၤ, သရၣ်တဂၤန့ၣ်ဒုး သရၣ်ဖးကၠးနးညါနီၤ, ဒီးသရၣ်န့ၣ်ဒုးဒီး နမ့ၢ်လဲၤကိးဒုးဘၣ်သ့ၣ်သ့ၣ်ဒုး အဝဲကဟဲဝဲလီၤ. ဒီးဖဲလီၤဒုးဒီး အဝဲတဲဝဲဒၣ်အတကိးခွါန့ၣ် တဲဒၣ် တဲ, ဒီးသုကလဲၤကိးယုာ်သးနီၤ, ဘၣ်မနုၤအဃိလဲၣ်န့ၣ် ဒီးခဲကါဒုးသးထံၣ်ဘၣ်ဝဲဒၣ်တၢ်တကျါနီၤ, ဒီးလီၤကမၢကမၣ်သးဂီၢ်ဒိၣ်မးနီၤ. ဒီးဖဲလီၤဒုးဒီး ပှၢ်အဝဲမၢဝဲဒၣ်ကိးလဲၤလီၤဒုး အတကိးလဲၤဝဲန့ၣ် အတကိးလဲၤလီၤဒုး ဖဲလီၤဒုးဒီး အဝဲလဲၤဝဲဒၣ်လၢသရၣ်တဂၤန့ၣ်ဟံၣ်နီၤ. လဲၤသရၣ်တဂၤန့ၣ်ဟံၣ်လီၤဒုး အဝဲလဲၤကိးဝဲသရၣ်တဂၤန့ၣ်နီၤ, လဲၤကိးလီၤဒုး ဖဲန့ၣ်ဆၢကတီၢ်သရၣ်န့ၣ် လၢအဝဲတအိၣ်ဘၣ်ဒီးဃဲလီၤယံၤလီၤနီၤ. သရၣ်တဂၤန့ၣ် တအိၣ်လီၤဘၣ်လီၤဒုး ပှၢ်ဖဲလီၤဒုး အဝဲဟဲက့ၤဝဲန့ၣ် ဟဲက့ၤလီၤဒုး ဖဲလီၤဒုးဒီး တၢ်တနံၤန့ၣ်နီၤ အဝဲတဲဝဲဒၣ်အမါန့ၣ် တဲဒၣ် မုၢ်ဘှၢ်တဲ, တလိၣ်သူၣ်ပျံၤသးပျံၤ လိၣ်သူၣ်ကိၢ်သးဂီၤအါနီတမံၤမံၤလီၤတဂ့ၤတဲ, တဘျီဒုးပဃုသရၣ်တဘၣ်ဒံးတဲ, ဒီးပကမၢသရၣ်ဟဲမၤဝံၤဟဲမၤတဲာ်က့ၤန့ၢ်ပှၤနီၤ. ဒီးဖဲလီၤဒုးဒီး အဝဲတဲမးဒ်န့ၣ်ဝံၤလီၤဒုး အမါသနာ်က့ဒုးဒီး တၢ်ပျံၤတၢ်ဖုးဒုးလီၤကၢ်ဒီးတစဲးဖိနီၤ. ဒီးဖဲလီၤဒုးဒီး ဒီမါဝၤခံဂၤန့ၣ် အိၣ်ဒီးဝဲတသီခံသီဆၢကတီၢ်န့ၣ်သုနီၤ, ဒီးတၢ်တဂီၤန့ၣ်ဒုး အဝဲတဲဝဲဒၣ်အဝၤနီၤ, မ့မ့ၢ်အမါတခီတဲဒၣ်ဖုဘှၢ်ဧၢတဲ, ဒီးတၢ်တဂီၤဒုးဒီး ပတဖီတ့ၢ်အီၤလီၤညီဘၣ်နီၤ, ပကလဲၤပှ့ၤအီၣ်ညီတၢ်အီၣ်တၢ်အီလၢစဲဘူးလီၤ. ဒီးဖဲလီၤဒုးဒီး ဝၤဟီဒုးတဲဝဲန့ၣ် မ့ၢ်လဲၤပှ့ၤဒီးသးကလဲၤပှ့ၤဒၣ်ဝဲနီၤ. ဒီးဖဲလီၤဒုးဒီး မ့မ့ၢ်လၢအမါတခီဒုး အဝဲတဲလီၤဝဲန့ၣ်နီၤ, တဲဒၣ်ဖုဘှၢ်ဧၢတဲ, နမ့ၢ်လဲၤပှ့ၤဒီး နသ့ၣ်ညါလီၤမ့ၢ်ယၤ နကဘၣ်ပှ့ၤပှဲၤခွးပှဲၤခွးအဂီၢ်န့ၣ်. ဒီးဖဲလီၤဒုးဒီး အဝၤသနာ်က့သ့ၣ်ညါဝဲနီၤ. ဒီးဖဲလီၤဒုးဒီး အဝၤန့ၣ်ထွဲလီၤလဲၤဝဲန့ၣ် တုၤမ့ၢ်လၢအဝၤလဲၤပှ့ၤအီၣ်တၢ်ဆၢကတီၢ်န့ၣ်နီၤ, အဝၤလဲၤပှ့ၤအီၣ်တၢ်လီၤဒုး ဖဲလီၤဒုးဒီး မ့မ့ၢ်လၢ အမါတခီဒုး အိၣ်ဝဲဒၣ်လၢ ဃီကပၤယါန့ၣ် လၢကြဲးခီၣ်ထံးယါနီၤ, တတုၤလီၤလၢဃီခီၣ်ထံးယါဘၣ်, ဖဲကြဲးခီၣ်ထံးယါန့ၣ်. ဒီးဖဲလီၤဒုး အဝဲဆ့ၣ်နီၤဝဲဃဲနီၤ ဆ့ၣ်နီၤအိၣ်ခိးဝဲအဝၤန့ၣ်. ဒီးဖဲဝဲဆ့ၣ်နီၤအိၣ်ခိးဝဲအဝၤဆၢကတီၢ်နီၤ, ဒီးပှၤဟးသီၣ်တဂၤဒုး တမ့ၢ်ပှၤဖိသၣ်ဘၣ်, ဟးသီၣ်ဒ်သိးပှၤနီၢ်ဒိၣ်နီၤ. ဒီးဖဲသ့ၣ်တၢ်ဖီမ့ၤလီၢ်န့ၣ် ဟးသီၣ်ဝဲပာ်ပာ်လီၤဒုး ဖဲလီၤဒုးဒီး အတၢ်န့ၣ်ဒုး အဝဲကွၢ်ဃီၤဝဲနီၤ, ကွၢ်ဃီၤဝဲလီၤဒုး အုးအုးထံၣ်ဘၣ်သ့ဒုးဝဲတၢ်ဂီၤဖိတဒုန့ၣ်ဟးနီၤ. အတၢ်န့ၣ်ဒုးဟးမ့ၢ်န့ၣ် ဟးမိၢ်မိၢ်နီၢ်နီၢ်လီၤနီၤ. ဒီးဖဲလီၤဒုးဒီး အတၢ်န့ၣ်ဒုး အဝဲကၢထီၣ်ခံလီၤဒုး အဝဲကလဲၤလူၤကွၢ်ဝဲတၢ်ဂီၤဖိတဒုန့ၣ်နီၤ. ဒီးဖဲအဝဲလဲၤလူၤကွၢ်ဝဲဆၢကတီၢ်န့ၣ်နီၤ, လဲၤလူၤကွၢ်လီၤဒုး အတၢ်န့ၣ်ဒုး အဝဲတထံၣ်လီၤဝဲနီၤ, တထံၣ်ဘၣ်လီၤဒုးဒီး ဖဲလီၤဒုး အဝဲဟဲက့ၤဒီး, ဒီးအဝဲဟဲက့ၤဒီးတဘျီဒုး ဖဲလီၤဒုး အတၢ်န့ၣ်နီၤ ဒ်သိးတၢ်ယိတီၢ်ဝဲဒၣ်အခီၣ်န့ၣ်, လၢအဝဲတၢ်ယိတီၢ်အခီၣ်လီၤဒုးဒီး အဝဲပျံၤတၢ်ယဲနီၤ တၢ်မုၢ်ဘှၢ်န့ၣ်, ဒီးအဝဲပျံၤတၢ်လီၤဒုး အဝဲကရီဟဲက့ၤလီၤဒီး လၢတၢ်ဂီၤဖိတဒုန့ၣ် ယိတီၢ်လီၤဒုး အဝဲလီၤဃံၤဝဲပူၤန့ၣ်, ဒီးလီၤဃံၤလီၤဒုး ဖဲလီၤဒုးဒီးအစုန့ၣ်တလ့ၤညီနၤ, တုၤမ့ၢ်အစုန့ၣ်တလ့ၤလီၤဒုး ဖဲလီၤဒုးဒီး အဝဲဂဲၤထၢၣ်တလံၤတလ့ၤ အဝဲတသ့ၣ်ညါဘၣ်နီၤ, အစုဆံၣ်စုဆါတသ့ၣ်ညါဘၣ်တဘျီန့ၣ်ဒုး, ဒီးဖဲလီၤဒုးဒီး အဝဲဟဲလီၤစံၣ်ဝဲဒၣ်လၢဟံၣ်ဖီလာ်နီၤ. အဝဲဟဲလီၤစံၣ်လီၤဒုး မ့မ့ၢ်အပျဲၢ်တဂၤန့ၣ်ဒုး အဝဲထံၣ်ဝဲဒၣ်အသရၣ်မုၣ်ဟဲလီၤစံၣ်လၢဟံၣ်ခီၣ်ထံးလီၤဒီး အဝဲကိးဝဲဒၣ်န့ၣ်နီၤ, ကိးလီၤဒုးဒီး ဖဲလီၤဒုး အဝဲဟဲဃီၤဝဲဒၣ်လၢအသရၣ်မုၣ်အိၣ်န့ၣ်, ဟဲဃီၤတဘျီဒုး ဖဲလီၤဒုးဒီး မ့မ့ၢ်လၢအပျဲၢ်တဂၤန့ၣ် သံကွၢ်အီၤနီၤ, အတၢ်တဲအီၤဒီး နဘၣ်မနုၤလဲၣ်နီၤ သရၣ်မုၣ်. လီၤဒုး ဖဲလီၤဒုး အဝဲတဲ အၢ သးတဘၣ်နီတမံၤမံၤဘၣ်နီၤ, အဝဲဘၣ်ယိၣ်ဝဲဒၣ်လၢအပျဲၢ်န့ၣ်ကပျံၤတၢ်ယံၤနီၤ. ဒီးဖဲလီၤဒုးဒီး အတၢ်တဲဘၣ်န့ၣ် ဒီးနစုန့ၣ်ဘၣ်နၤလဲၣ်နီၤ. အၢ တဲဝဲဒၣ်သးစုန့ၣ် သးလီၤဃံၤမုၢ်ဂၢန့ၣ် အဝဲ အတလ့ၤတစဲးဒီးမွဲလီၤတဲ အတဘၣ်နီတမံၤမံၤဘၣ်. ဒီးဖဲလီၤဒုးဒီး မ့မ့ၢ်လၢအပျဲၢ်တဂၤဒုး တဆိကမိၣ်ဆိကမးတၢ်နီတမံၤယဲဘၣ်ဘၣ်ဒီး ဒီးတလဲၤထီၣ်ကွၢ်ဝဲဒၣ်လၢဟံၣ်ဖိဃီယဲဘၣ်. ဒီးဖဲလီၤဒုးဒီး အသရၣ်မုၣ်တဲအီၤဒ်န့ၣ်ဝံၤလီၤဒုးဒီး အတၢ်န့ၣ်ဒုး အဝဲက့ၤဝဲဒၣ်လၢအလီၢ်န့ၣ် မ့မ့ၢ်အသရၣ်မုၣ်ဒုးပှၢ် အဝဲတၢ်ပျံၤလီၤစှၤတစဲးလီၤဒုး အစုန့ၣ်ဆါမးနီၤ. ဘၣ်မနုၤအဃိလဲၣ် တၢ်တလ့ၤလီၤဒုး အဝဲဆါဝဲန့ၣ်. ဒီးဖဲလီၤဒုးန့ၣ် က့ၤထီၣ်လၢဟံၣ်ပူၤ က့ၤထီၣ်တဘူၣ်အီၤဘၣ်နီၤ. ဒီးတၢ်န့ၣ်အိၣ်ခိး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 ညီ အဝၤန့ၣ်လဲၤပှ့ၤအီၣ်တၢ်ဟဲက့ၤညီယဲလီၤနၤ. တုၤမ့ၢ်လၢအဝၤလဲၤပှ့ၤအီၣ်တၢ်ဟဲက့ၤတဘျီဒုး ဖဲလီၤဒုးဒီး အဝၤန့ၣ်ထံၣ်ဝဲဒၣ်လၢအစုတလ့ၤအတၢ်ညီထီၣ်နီၤ. ပှၢ်ဖဲလီၤဒုးဒီး အဝၤန့ၣ်လဲၤယီၤတၢ်ဆါဟံၣ်လီၤ. အဝၤလဲၤယီၤတၢ်ဆါဟံၣ်ဝံၤဒီး အတၢ်န့ၣ်ဒုးလဲၤဘိၣ်ဝဲအစုဝံၤကကနၤလီၤဒီး ဟဲက့ၤကဒါလၢဟံၣ်လံနီၤ. ဒီးဟဲက့ၤကဒါလီၤဒုး ဖဲလီၤဒုးဒီး အဝဲတဲပၠးန့ၢ်ဝဲဒၣ်အဝၤနီၤ. တဲဒၣ်အၢ တဲဖုပှၢ်ဧၢ တဲ အံၤဒုး တယံာ်ဘၣ်ဒုးဒီး တဲပဖိမုၣ်ဒီး ပကမၤဘူၣ်ထီၣ်ယဲလီၤ. သနာ်က့ဒုး တချုးလၢပမၤဘူၣ်ထီၣ်ဖိမုၣ်ဒုး ဒီးနလဲၤဃုဒီးနသရၣ်တဂၤန့ၣ်နီၤ. ဘၣ်မနုၤအဃိလဲၣ်န့ၣ် ပဝၤသးထံၣ်ဝဲဒၣ်တၢ်ဂီၤဖိတဒုဒီး အတၢ်ဟးဒုး ကဲဒၣ်ပှၤကညီတဂၤဃီလီၤတဲ. ဒီးသးလဲၤလူၤအီၤဒီး သးဆိသးသးကလဲၤကွၢ်ထံဒီး လၢသးလဲၤကွၢ်ဒီးအတၢ်လီၤမၢ် သးကဟဲက့ၤအီၤကဒါဒီး အတၢ်ယိတီၢ်သးခီၣ်ဒီး သးလီၤဃံၤပသ့ဒီး သးစုတလ့ၤနီၤ. အဃိန့ၣ်ဒုး တၢ်ဝဲဒုးတမ့ၢ်တၢ်ကလီကလးဘၣ်နၤ တပှၢ်တၢၢ်လီၤ အဝဲတဲအဝၤဒုး လီၤဒုး မ့မ့ၢ်လၢအဝၤတခီဒုး အၢတဲ မုၢ်ဘှၢ်ဧၢတဲ ကိၢ်တဂ့ၤတဲ သးကလဲၤဃုသးဘၣ်လီၤတဲ. ဒီးသးလဲၤဃုဒုးဘၣ်လံ သနာ်က့သးလဲၤဒုး သရၣ်တဂၤန့ၣ်တအိၣ်ဘၣ်နီၤ. ဒီးဖဲလီၤဒုးဒီး အဝဲက့ၤကွဲထီၣ်ဂ့ၤဝဲဒၣ်အမါလၢဟံၣ်ပူၤလီၤဒုး မ့ၢ်အမါဒုးက့ၤထီၣ်ဂ့ၤလၢဟံၣ်ပူၤတဘူၣ်လီၤတဒိၣ်ဘၣ်. ဘၣ်မနုၤအဃိလဲၣ် အဝဲပျံၤတၢ်ထံၣ်တၢ်အါလၢအဃိနီၤ. ဒီးအဝဲပျံၤတၢ်ဖုးတၢ်န့ၣ် အိၣ်ထီၣ်လၢအဂီၢ်အါထီၣ်အါထီၣ်လီၤဒုး ပှၢ်ဖဲလီၤဒုး အဝဲအသးတဆူၣ်လီၤယံဘၣ်နီၤ. ဒီးဖဲလီၤဒုးဒီး အဝဲက့ၤထီၣ်ဝဲဒၣ်လၢပိာ်ဝဲအဝၤခံလၢဟံၣ်ပူၤန့ၣ် က့ၤထီၣ်ခီပျံၤတၢ်ခီခီနီၤ. တဘျီဒုး အဝဲဒီမါဝၤခံဂၤန့ၣ် က့ၤအီၣ်ဝဲ အတၢ်ပီၣ်လၢအလဲၤပှ့ၤအီၣ်ဝဲတၢ်န့ၣ်နီၤ. အီၣ်ဝဲဝံၤလီၤဒုး တဘျီန့ၣ်ဒုး ပှၢ်အဝဲတဲဝဲဒၣ်အဝၤန့ၣ် တဲဒၣ်ဖုဘှၢ်ဧၢတဲ အံၤဒုး နမ့ၢ်လဲၤဒုးတလိၣ်ဂ့ၤတလိၣ်ဂ့ၤဒုး သးကလဲၤပိာ်နခံလီၤ. သးအိၣ်လၢဟံၣ်ဒုး သးအိၣ်တဘူၣ်လီၤဘၣ်နၤတဲ. ဒီးဖဲလီၤဒုးဒီး အၢ အဝၤတဲအီၤ ဒီးတလိၣ်အိၣ်လီၤဘၣ်နီၤ. ဒီးသးမ့ၢ်လဲၤတပူၤလၢ်လၢ်ဒီး နလဲၤပိာ်သးခံလီၤနီၤ. ဒီးဖဲလီၤဒုး ဒီမါဝၤခံဂၤန့ၣ်ဒုး အၢၣ်လီၤအၢၣ်လီၤသးလၢကဟးပိာ်သးခံလံတဘျီဒုး ဒီးအဝၤလဲၤတၢ်မၤလီၢ်ဒီး အဝဲလဲၤဝဲလၢတၢ်မၤလီၢ်အံၤလီၤနၤ. ဒီးအဝၤလဲၤတလိၣ်အံၤတလိၣ်အံၤဒီး အဝဲလဲၤပိာ်ဝဲအဝၤခံလီၤနၤ. ဒီးအတၢ်န့ၣ်ဒုး ကအိၣ်ခံသီသၢသီလီၤဒုး အဝဲလဲၤကွၢ်ကဒါဒီးသရၣ်တဂၤန့ၣ်လံ. တုၤမ့ၢ်အဝဲလဲၤကွၢ်ကဒါသရၣ်တဂၤန့ၣ်လီၤဒုး သရၣ်တဂၤန့ၣ်ဒုးအိၣ်နီၤ. ဒီးသရၣ်တဂၤန့ၣ်အိၣ်လီၤဒုး အဝဲဟဲက့ၤကွဲဝဲနီၤ. လဲၤဃ့ကညးဝဲဝံၤကကနးနးလီၤ သရၣ်တဂၤန့ၣ်ဟဲပိာ်ခံလီၤ. တုၤမ့ၢ်သရၣ်တဂၤန့ၣ်ဟဲပိာ်ခံလီၤ သရၣ်တဂၤန့ၣ်ဟဲက့ၤထီၣ်ဝဲတုၤလၢပှၤဟံၣ်ပူၤနီၤ. ပှၢ်လၢဟဲက့ၤထီၣ်တုၤလီၤဒုး အဝဲသ့ၣ်ညါဝဲဒၣ်ရဲၣ်လီၤနၤ သရၣ်တဂၤန့ၣ် တၢ်ဝဲတၢ်အူတၢ်ပီဂ့ၤယဲ သရၣ်တဂၤန့ၣ်ဟီဒုး လီၤဒုး အဝဲသ့ၣ်ညါဝဲလီၤဒုး အဝဲတဲဝဲဒၣ်ပှၤဟံၣ်ကစၢ်နီၤ ပှၤဒီမါဝၤခံဂၤန့ၣ် တဲဝဲဒၣ် ဖိဒိၣ်သ့ၣ်ဧၢ တဲ အံၤဒုး သုဟံၣ်ပူၤဒုး တၢ်တဂ့ၤတၢ်တဝါတၢ်ဝံတၢ်ကလၤဒုး အိၣ်လီၤတံၢ်လီၤတဲ. ဒီးဖဲလီၤဒုးဒီး ဖဲလီၤအဝဲတဲဝဲဒၣ် ပှၤဒီမါဝၤခံဂၤန့ၣ်ဝံၤလီၤဒုးဒီး အဝဲတဲဝဲဒၣ်န့ၣ်နီၤ. တဲဒၣ်အၢတဲ တလိၣ်သူၣ်ကိၢ်သးဂီၤဘၣ်တဲ, သးကမၤန့ၢ်သုဒ်သိးအန့ၣ်လီၤ. ဒီးဖဲလီၤဒုဒီး ပှၤဒီမါဝၤခံဂၤန့ၣ်ဒုးသူၣ်ခုသးခုနီၤ. ဒီးဖဲလီၤဆၢကတီၢ်ဒုဒီး အဝဲတၢ်ဖိတၢ်လံၤတပာ်လၢအဂီၢ်လၢလၢပှဲၤပှဲၤဒံးဘၣ်အဃိန့ၣ်ဒုဒီး အဝဲတဲဝဲဒၣ်ပှၤဒီမါဝၤခံဂၤန့ၣ် တဲဒၣ်အံၤဒု တသီခံသီဒု သးကဟဲက့ၤကဒါနီၤတဲ. ဒီးဖဲလီၤဒုဒီး ပှၤဒီမါဝၤခံဂၤန့ၣ်ဒု အၢၣ်လီၤဝဲအီၤယ့ၣ်လီၤ. သနာ်က့ဒု မ့မ့ၢ်ပှၤမါတခီနီၤ, အမါတဂၤန့ၣ်ဒု ပျံၤတၢ်မးန့ၣ်နီၤ, အဝဲတဲဒၣ်အဝၤန့ၣ်တဲ အၢတဲ မၢသရၣ်တဂၤအံၤဒု ဟဲက့ၤလၢအဆိအချ့မးနီၤ, ဘၣ်မနုၤအဃိလဲၣ်န့ၣ် တၢ်ကဲထီၣ်သးဒ်အံၤအဃိန့ၣ်ဒု သးတထံၣ်ဘှါနီတဘျီဘျီဘၣ်နီၤ. ဒီးသးထံၣ်ဘှါခါခါဒု မ့ၢ်လီၤကမၢလီၤကမၣ်လီၤပျံၤလီၤဖုးဒု သးဂီၢ်ဒိၣ်မးအဃိန့ၣ်ဒုနီၤ. ဒီးခါန့ၣ်ဒုဒီး အဝဲဃ့ကညးဝဲဒၣ်အဝၤလၢအဝၤန့ၣ် ကတဲဘၣ်န့ၢ်အီၤသရၣ်တဂၤန့ၣ် ကဟဲန့ၢ်ဝဲလၢအဆိအချ့န့ၣ်နီၤ. ပှၤတဘျီန့ၣ်ဒု မ့မ့ၢ်အဝၤဒု သူၣ်ကိၢ်သးဂီၤက့ၤလၢအမါဂီၢ်ယ့ၣ်လံ. ဘျီဒု ဖဲလီၤဒုဒီး အဝၤသနာ်က့ဒု အဝဲဃ့အိၣ်ဘှံးဝဲလၢအတၢ်ဖံးတၢ်မၤလီၢ်ယ့ၣ်လီၤနီၤ. ဘၣ်မနုၤအဃိလဲၣ်န့ၣ် အဝဲပာ်တ့ၢ်အမါလၢဟံၣ်တဂၤတဘူၣ်လီၤယ့ၣ်ဘၣ်. ဒီးအဝဲအိၣ်ဝဲဒၣ်လီၤအမါန့ၣ် ဒီးအိၣ်ဝဲဒၣ်အါသီအါသီလီၤဒု ဖဲလီၤဒုဒီး မ့မ့ၢ်ဖုသးပှၢ်တဂၤန့ၣ်ဟီဒု ဆၢကတီၢ်ဘၣ်လၢအဝဲဟဲက့ၤလီၤဒုဒီး အဝဲဟဲက့ၤဝဲန့ၣ်နီၤ. တၢ်တနံၤန့ၣ်ဒု အဝဲဟဲက့ၤလီၤဒု ဟဲက့ၤကၠီဝဲဒီး အတၢ်ဖိတၢ်လံၤလၢအလိၣ်သ့ၣ်တဖၣ်နီၤ. တကးဒံးဘၣ်န့ၣ် တၢ်ဖုတဂၤန့ၣ်ဟီဒု အဝဲကျၢၤတၢ်အူတၢ်ပီကကနးနးအဃိန့ၣ်နီၤ. ဒီးဖဲလီၤဒုဒီး အဝဲဟဲထီၣ်ဝဲဒၣ်လၢပှၤဒီမါဝၤဟံၣ်ပူၤလီၤဒု မ့မ့ၢ်ပှၤဒီမါဝၤခံဂၤန့ၣ်ဟီဒုဒီး အဝဲမၤပာ်န့ၢ်ဝဲဒၣ်ဖုတဂၤန့ၣ် အတၢ်လၢအလိၣ်လိၣ်သ့ၣ်တဖၣ်နီၤ, မၤပာ်န့ၢ်ဝဲဒၣ်လၢလၢပှဲၤပှဲၤလၢာ်ကၠီလီၤဒု ဖဲလီၤဒု အတၢ်န့ၣ်လဲၤဆ့ၣ်နီၤအိၣ်ဝဲဒၣ်လၢ ဖယါစ့ၤခီၣ်ထံးန့ၣ်သုနီၤ. ဒီးဖဲလီၤဒုဒီး အတၢ်န့ၣ်ဒု ဖဲအဝဲလဲၤဆ့ၣ်နီၤဆၢကတီၢ်န့ၣ်ဒု အဝဲတဲဝဲလံနီၤ, အတဲပှၤဒီမါဝၤခံဂၤန့ၣ် တဲဝဲဒၣ်အံၤဒု ဖိဒိၣ်မုၣ်ဖိဒိၣ်ခွါသ့ၣ်ဧၢတဲ, ဒီးခဲခါဒု သးကတဲသုနီၤ, ဒီးသုဖိမုၣ်ဒု သံဒု န့ၢ်ပှဲၤနံၤပှဲၤသီလံလဲၣ်နီၤ. ဒီးဖဲလီၤဒုဒီး အဝဲတဲဝဲဒၣ်ဖုဂၤန့ၣ်နီၤ, တဲဒၣ်ဖုဧၢတဲ, ဒီးဖိမုၣ်ဒု သံဒု ခဲအံၤခဲတဂီၤန့ၣ် ကပှဲၤထီၣ်တနွံလီၤ. အဃိန့ၣ်ဒု ပကမၤဘူၣ်အီၤ ပကဒုးနဲၣ်က့ၤအီၤကျဲလၢဂ့ၤဂ့ၤဝါဝါအဃိန့ၣ်ဒု ပကကိးဘါက့ၤတၢ်လၢပကထုကဖၣ်န့ၢ်တၢ်လၢအဂီၢ်နီၤ. ဒီးဖဲလီၤဒုဒီး အဝဲတဲပၠးန့ၢ်ဝဲဒၣ်ဖုတဂၤန့ၣ်ဝံၤလီၤဒုဒီး ဖုတဂၤန့ၣ်သံကွၢ်ဒီးနီၤ, ဖုတဂၤန့ၣ်တဲအီၤဒု အံၤဒု သုတဲသုတၢ်ဂီၤဖိတဒုန့ၣ်ဒုဒီး သုက့ၤဟံးဂီၤန့ၢ်သးတထံၣ်နီၤ. ဒီးဖဲလီၤဒုဒီး ပှၤဒီမါဝၤခံဂၤန့ၣ်ဒု မ့မ့ၢ်လၢအမါဒုက့ၤဟံးဝဲတဘူၣ်ဘၣ်. ဒီးဖဲလီၤဒုဒီး အဝၤဟီဒုဒီးက့ၤဟံးဂီၤဝဲန့ၣ် အဝၤက့ၤဟံးဂီၤလီၤဒု ဖဲလီၤဒုဒီး အဝဲဟဲပာ်လီၤဝဲဒၣ်ဖဲဖုတဂၤန့ၣ်အမဲာ်ညါနီၤ. ဒီးဖဲလီၤဒုဒီး ပှၤအါဒံအါဂၤန့ၣ် အဝဲဟဲဝဲဒၣ်လၢ ပှၤဒီမါဝၤခံဂၤန့ၣ်ဟံၣ်ယဲနီၤ. ဘၣ်မနုၤအဃိလဲၣ် ပှၤအဲၣ်ဒိးဟဲကနၣ်ယဲန့ၣ်အဃိန့ၣ်နီၤ. ဒီးဖဲလီၤဒုဒီး ပှၤဟဲယဲ, ပှၤဟဲဒုတဘျုးဂၤဒုညါ. ဒီးဖဲလီၤဒုဒီး ဖုတဂၤန့ၣ်ဒု အဝဲစးထီၣ်ဝဲဒၣ်အကလုၢ်လံနီၤ. ဒီးဖဲလီၤဒုဒီး အဝဲဟ့ၣ်လီၤဝဲဒၣ်တၢ်ကလုၢ်န့ၣ် လီၤဒု အဝဲတဲဝဲဒၣ်န့ၣ်နီၤ, တဲဒၣ်အံၤဒုတဲဝဲ လၢတၢ်ဂီၤဖိကိးပူၤန့ၣ်နီၤတဲ, မတၤတဂၤ လၢဝံကလၤဟဲပၣ်ဃုာ်လဲၣ်နီၤ. ဒီးပှၤဝံဝၤကလၤလၢဟဲပၣ်ဃုာ်တဂၤန့ၣ်ဒု ဒီးသုကဟဲထီၣ်လၢပှၤလိၤတဂၤဂၤနီၤ. ဒီးသုကဟဲဝံထီၣ်ဟဲနးထီၣ်လၢပှၤလိၤတဂၤဂၤနီၤ. လီၤဒု ဖဲလီၤဒုဒီး ဖုတဂၤန့ၣ်တဲလီၤဝံၤလီၤဒုဒီး အတၢ်န့ၣ်ဒု အဝဲလၢအသကိးကျါနီၤ, လၢပှၤဒီမါဝၤခံဂၤန့ၣ်အသကိးကျါန့ၣ် ဒီးဖဲလီၤဒုဒီး အဝဲဒ်သိးအဝဲဟဲပူလီၤတၢ်န့ၣ်သုနီၤ. ဒီးအဝဲဟဲပူလီၤလီၤဒု အဝဲပူလီၤဝဲဒၣ်ပှၤပိာ်မုၣ်တဂၤန့ၣ် အနံၣ်အိၣ် 30 ယဲၢ်လံ. ဒီးအဝဲပူလီၤလီၤဒု ဖဲလီၤဒုဒီး ပှၤတၢ်ပိာ်မုၣ်တနိးတစၢၤနီၤ. ဒီးဖဲလီၤဒုဒီး တၢ်ပိာ်မုၣ်န့ၣ်တနိးလီၤဒု ဖဲလီၤဒုဒီး ဖုသးပှၢ်န့ၣ်တဲဒီးလံနီၤ. ဖုသးပှၢ်န့ၣ်တဲအီၤလၢအံၤတဲ နဟဲထီၣ်ဝဲလၢတၢ်မဲာ်ညါတထံၣ်နီၤ. တဘျီန့ၣ်ဒုဒီး တၢ်ပိာ်မုၣ် 30 ဂၤန့ၣ်ဒု အဝဲဟဲထီၣ်ဝဲဒၣ်လၢပှၤမဲာ်ညါန့ၣ် လၢဖုသးပှၢ်တဂၤန့ၣ် အခီၣ်ထံးန့ၣ်နီၤ. ဒီးဟဲဆ့ၣ်နီၤလီၤဒု ဖဲလီၤဒုဒီး ဖုသးပှၢ်န့ၣ်တဲဝဲလံနီၤ. ဖုသးပှၢ်န့ၣ်တဲအီၤလၢ အံၤဒု နဟဲမၤမနုၤလၢ ပှၤဒီမါဝၤခံဂၤအံၤဟံၣ်လဲၣ်နီၤ. ဒီးဖဲလီၤဒုဒီး တၢ်ပိာ်မုၣ်လၢအဝဲကဲဒၣ်တၢ်ဝံတၢ်ကလၤတဂၤနီၤ. ဒီးအဝဲတဲဝဲနီၤ, တဲဝဲဒၣ်ခီဖျိလၢ ဟံၣ်ကစၢ်လၢအပိာ်ခွါတဂၤနီၤ. ဒီးအတၢ်ဟဲက့ၤကိးသးနီၤ, သးဝဲဒၣ်န့ၣ် သးမၤတၢ်လၢတၢ်ဆါဟံၣ်နီၤ. ဒီးဖဲန့ၣ်ဒုဒီး အဝဲကိးဝဲဒၣ်အဖိမုၣ်ဆၢကတီၢ်န့ၣ်ဒု အဖိမုၣ်တပိာ်ခံဘၣ်ဒီး, ဒီးသးနၢ်ဟူဘၣ်လၢသးမၤကဆှဲကဆှီတၢ် သးအိၣ်ဝဲလၢအခီၣ်ထံးဆၢကတီၢ်န့ၣ်သုနီၤ. ဒီးသးနၢ်ဟူလီၤဒုဒီး သးဟဲက့ၤပိာ်ခံနီၤ. ဒီးဖဲလီၤဒုဒီး အဝဲတဲဝဲဒီး နဟဲက့ၤပိာ်ဝဲခံန့ၣ် ဘၣ်မနုၤအဃိလဲၣ်နီၤ. လီၤဒုဒီး ဖဲလီၤဒုဒီး အဝဲတဲဝဲန့ၣ် တဲခီဖျိလၢအတၢ်ကိးသးအဃိနီၤ. ခီဖျိလၢအတၢ်ကိးသးအဃိန့ၣ်ဒု သးဟဲက့ၤပိာ်အခံနီၤ. ဒီးတကးဒံးဘၣ်န့ၣ် သးအိၣ်လၢတၢ်ဆါဟံၣ်အီၤဒုဒီး သးမၤကဆှဲကဆှီတၢ်ဒုဘျဲယံာ်လံ. သးဘၣ်မၤညါကိးမုၢ်နံၤကိးမုၢ်နၤနီၤ. ဒီးမုၢ်ဆါသးဘၣ်မၤ မုၢ်နၤသးဘၣ်မၤအဃိန့ၣ် သးမၤဘျဲလံအဃိန့ၣ်ဒီး အတၢ်ဟဲက့ၤကိးသးအဃိန့ၣ် သးဟဲက့ၤပိာ်အခံနီၤ. ဒီးဖဲလီၤဒုဒီး အဝဲဖုသးပှၢ်န့ၣ်တဲဒီးလံနီၤ. ဒီးပှၤဟဲက့ၤကိးနၤဒီး ဘၣ်မနုၤနဟဲက့ၤအိၣ်လၢပှၤဟံၣ် နမၤကီမၤခဲဝဲဒၣ် ပှၤဟံၣ်ကစၢ်လဲၣ်နီၤ. ဘျီဒု အဝဲတဲဝဲယလီၤ တဲဒၣ်ခီဖျိလၢ အဝဲသ့ၣ်ကနီၤစံၣ်လီၤက့ၤသးအဃိနီၤ. ဒီးသးကစံၣ် သးကဘၣ်လဲၤအိၣ်က့ၤအိၣ်ဖဲလဲၣ်ဒီး သးတသ့ၣ်ညါဘၣ်နီၤ. သးတအဲၣ်ဒိးစံၣ်လီၤလၢအဟံၣ်ဘၣ်အဃိန့ၣ်နီၤ. ဒီးသနာ်က့သးတမၤပျံၤမၤဖုးအီၤဘၣ်. ဒီးတဘျီတခီၣ်သးဟးဃုအီၣ်တၢ်ဒီးသးတိၢ်န့ၢ်အတီၤဒၣ်လီၤနီၤ. ဒီးဖဲလီၤဒုဒီး အဝဲတဲဝဲဝံၤလီၤဒု ဖဲလီၤဖုသးပှၢ်န့ၣ်တဲအီၤလၢ အံၤဒု နအဲၣ်ဒိးက့ၤအိၣ်ဂ့ၤလၢနတၢ်ဆါဟံၣ်ဧါ, မ့တမ့ၢ်ဘၣ်နအဲၣ်ဒိးက့ၤဃုအိၣ်ဂ့ၤကျဲလၢအဂ့ၤအဝါဧါနီၤ. ဒီးဖဲလီၤဒုဒီး အဝဲတဲဝဲဒၣ်န့ၣ်နီၤ, တဲသးက့ၤအိၣ်တၢ်ဆါဟံၣ်ဒု သးက့ၤအိၣ်တမုာ်လီၤဘၣ်နီၤ. ဘၣ်မနုၤအဃိလဲၣ် သးမ့ၢ်က့ၤအိၣ်တၢ်ဆါဟံၣ်ဒု သးကဘၣ်မၤဒ်နံၤဒ်နၤဒ်လီၢ်လီၢ်အသိးန့ၣ်ဒု သးတက့ၤအိၣ်ဘၣ်နီၤ. အဃိန့ၣ်ဒုဒီး သးဝဲအဲၣ်ဒိးလဲၤလၢကျဲလၢအဂ့ၤအဝါနီၤ. တဘျီန့ၣ်ဒု ဖုသးပှၢ်န့ၣ်တဲအီၤ နမ့ၢ်အဲၣ်ဒိးလဲၤလၢကျဲအဂ့ၤအဝါန့ၣ်ဒုဒီး ခဲကတနွံနီၤ, ဒီးပှ့ၤထီၣ်လံနီၤ လၢအဝဲကမၤဘူၣ်က့ၤအဖိမုၣ် ကဒုးနဲၣ်က့ၤအဖိမုၣ်ကျဲန့ၣ်ဒုဒီး နၤသနာ်က့နကဟဲက့ၤဘါသကိးတၢ်လီၤအဖိမုၣ်ယဲနီၤ. ဖဲလီၤဒုဒီး အဝဲတဲန့ၣ် တဲဝဲ မ့ၢ်န့ၣ်ဒု သးကဟဲက့ၤနီၤ, သးသနာ်က့ဒု သးအဲၣ်ဒိးလဲၤလၢကျဲအဂ့ၤအဝါယဲလီၤ. အဃိန့ၣ်ဒုဒီး သးကဟဲက့ၤဘါသကိးတၢ်လီၤသ့ၣ်နီၤ. တဘျီဒုဒီး အဝဲတဲဝဲဒၣ်နီၤ, တဲဝဲ ဖုတဂၤန့ၣ်တဲအီၤနီၤ, ဖုတဂၤန့ၣ်တဲအီၤလၢအံၤဒု နအိၣ်လၢဟံၣ်ပူၤဒုတသ့လီၤဘၣ်နီၤ. ဘၣ်မနုၤအဃိလဲၣ်, နတၢ်အိၣ်မူလီၤ ပတၢ်အိၣ်မူဒုတလီၤဃာ်လိာ်သးဘၣ်နီၤ. အကဲဒၣ်လဲၤဝဲတဂၤတကပၤဒ်လံအဃိန့ၣ်ဒု နၤသနာ်က့ဒု နကဘၣ်လဲၤလၢတၢ်ဝံတၢ်နါ လၢတၢ်တဂ့ၤတဝါ လၢတဲပြဲၢ်သ့ၣ်တကပၤလီၤနီၤ. ဒီးနလဲၤဒု ပှၤကူပှၤကညီကျါဒု နလဲၤတသ့ဘၣ်နီၤ. အဃိန့ၣ်ဒုဒီး ပမ့ၢ်နဲၣ်ပူၤနဲၣ်ကျဲနၤလီၤဒုဒီး နကလဲၤဂ့ၤနဲၣ်ကျဲလၢဂ့ၤဂ့ၤဝါဝါနီၤ. တဘျီဒု အဝဲအၢၣ်လီၤဝဲဒၣ်ဖုသးပှၢ်တဂၤန့ၣ်ဝံၤလီၤဒုဒီး မ့မ့ၢ်ဖုသးပှၢ်တဂၤန့ၣ်ဒု အဝဲတဲက့ၤဝဲဒၣ်ဟံၣ်ကစၢ်နီၤ. တဲဒၣ်အံၤဒုတဲ ဖိဒိၣ်မုၣ်ဖိဒိၣ်ခွါသုတဲ တလိၣ်သူၣ်ကိၢ်သးဂီၤလီၤဘၣ်နီၤ. ဘၣ်မနုၤအဃိလဲၣ်န့ၣ် ဒီး ကဲဒၣ်တၢ်ဝံတၢ်ကျါသ့အက့ၤကိးတခါဒုဒီး ပတဲအီၤဒုဝံၤလံနီၤ. ဒီးသုမ့ၢ်မၤဘူၣ်ထီၣ်က့ၤသုဖိမုၣ် သုမ့ၢ်ကိးဘါလီၤဒုဒီး အဝဲကဟဲက့ၤဘါတၢ်ယဲနီၤ. ဒီးဖဲလီၤဒုဒီး မ့မ့ၢ်လၢပှၤဒီမါဝၤခံဂၤန့ၣ်အီၤဒု အဝဲတဲဝဲန့ၣ် တဲ မ့ၢ်ဒ်န့ၣ်ဒုဒီး ဂ့ၤလီၤမးဒီး တဘၣ်နီတမံၤမံၤဘၣ်. ဒီးဖဲလီၤဒုဒီး တၢ်န့ၣ်ဒု ဝံၤလီၤဖုသးပှၢ်န့ၣ်က့ၤယလီၤနီၤ. ဖုသးပှၢ်န့ၣ် မၤလီၤက့ၤဒၣ်ဝံၤလီၤက့ၤလီၤဒုဒီး အဝဲက့ၤအိၣ်ဝဲဒၣ်လၢဟံၣ်လီၤဒု မ့မ့ၢ်ပှၤဒီမါဝၤခံဂၤဒုဒီး အဝဲအိၣ်ဝဲဒၣ်ပှဲၤထီၣ်တနွံလီၤဒု အဝဲကိးဝဲဒၣ်သီခါသ့ၣ်မနၤနီၤ. ကိးသီခါသ့ၣ်မနၤလီၤဒုဒီး အဝဲကိးဘါက့ၤန့ၢ်ဝဲဒၣ်အဖိမုၣ်တၢ်န့ၣ်နီၤ. တုၤမ့ၢ်ကိးဘါက့ၤန့ၢ်ဝဲဒၣ်အဖိမုၣ်တၢ်ဝံၤလီၤဒု အဝဲကိးထွဲထီၣ်ဝဲဒၣ်လီၤ. မ့ၢ်ဝဲသီခါကိးထီၣ်ဝဲဒၣ်လီၤ တၢ်မုၢ်ပှၢ်လၢဟဲပိာ်ဝဲဒၣ်ပှၤခံတဂၤန့ၣ်အမံၤန့ၣ်နီၤ. ဒီးတကးဒံးဘၣ်န့ၣ် ကိးထီၣ်ဝဲဒၣ်ဒီးပှၤဖိမုၣ်အမံၤသ့ၣ်မနၤ. ဒီးဖဲလီၤဒုဒီး ပှၤကိးထီၣ်ဝဲဒၣ်အမံၤလီၤဒုဒီး ပှၤဟ့ၣ်ဒုးလီၤဝဲဒၣ် တၢ်ဘူၣ်တၢ်ဘါသ့ၣ်တဖၣ်န့ၣ်နီၤ. ဒီးဖဲလီၤဒုဒီး မ့မ့ၢ်လၢသီခါဒု ရိးထီၣ်ဝဲဒၣ် တၢ်လၢတၢ်ဘူၣ်တၢ်ဘါလၢ အတၢ်ကူၣ်တၢ်သ့သ့ၣ်တဖၣ်န့ၣ်သုနီၤ. ဒီးဖဲလီၤဒုဒီး သီခါရိးထီၣ်ဝံၤလီၤဒု ဖဲလီၤဒုဒီး မ့မ့ၢ်လၢ ပှၤသံခံဂၤန့ၣ်ဒုနီၤ, မ့မ့ၢ်လၢအဖိမုၣ်ဒီး တၢ်ဝံတၢ်ကလၤလၢအဝဲဟဲပိာ်ဝဲဒၣ်ပှၤခံတဂၤန့ၣ်ဒုဒီး ပှၤဟ့ၣ်ဒုးလီၤက့ၤဝဲဒီးအမၠၣ်ဖဲလီၤဒုဒီး ပှၤနဲၣ်ပူၤနဲၣ်ကျဲက့ၤအီၤလီၤဒု ဖဲလီၤဒုဒီး အတၢ်န့ၣ်ဒုလီၤမၢ်ယံာ်လီၤနၤ. တုၤမ့ၢ်လၢအတၢ်န့ၣ်လီၤမၢ်လီၤဒု ဖဲလီၤဒုဒီး တၢ်သီခါဒုဘါန့ၢ်တၢ်ဝံၤလီၤဒု နဲၣ်ပူၤနဲၣ်ကျဲက့ၤအီၤ အဝဲသ့ၣ်လဲၤက့ၤဝဲန့ၣ်နီၤ. ဒီးသီခါဒုဒီးဝံၤလီၤဒု သီခါန့ၣ်က့ၤထီၣ်ယံာ်လီၤ. တဘျီန့ၣ်ဒု မ့ၢ်ပှၤဒီမါဝၤခံဂၤန့ၣ်ဒုဒီး ဟံးထီၣ်က့ၤဝဲဒၣ်တၢ်ဂီၤဖိတဒုန့ၣ်နီၤ, လဲၤပာ်ဝဲဒၣ်လၢဖိမုၣ်သွၣ်ခိၣ်ပူၤန့ၣ်. ဒီးဖဲလီၤဒု စးထီၣ်ဖဲမုၢ်တနံၤန့ၣ် ခါဆူညါနီၤ. ဒီးဖဲလီၤဒုလၢအဟံၣ်ပူၤန့ၣ်ဒု တၢ်တသိးတၢ်တသီၣ်နီၤ, ဒီးတၢ်တဘၣ်နီတမံၤမံၤဘၣ်, အိၣ်က့ၤဝဲဒၣ်ခုၣ်ယုၢ်လီၤနီၤ. ဒီးဖဲလီၤဒုဒီး ဒီမါဝၤခံဂၤန့ၣ်ဒု တဲလီၤက့ၤသးလံနီၤ. အံၤဒုတဘျီဒု ပကဘၣ်အိၣ်တ့ၢ်ဒီမါဝၤခံဂၤလီၤ, ပဖိအီၤဒီးလၢ ကအိၣ်လၢပကပၤဒီးတအိၣ်လီၤဘၣ်နီၤ, အဃိန့ၣ်ဒုဒီးပမၤတသ့ဘၣ်နီၤ. ဒီးဖဲလီၤဒုဒီမိၢ်ဝၤခံဂၤန့ၣ် တဲတဲအသးလီၤဒီးဟီၣ်ဝဲန့ၣ်, ဒီးဖဲလီၤဒုဒီးဒီမိၢ်ဝၤခံဂၤန့ၣ်ဒု လဲၤဝဲဒၣ်လၢအဖိမုၣ်အပူၤခိၣ်နီၤ. လဲၤလီၤဒုဒီး အဝဲကွၢ်လီၤဝဲဒၣ်အဖိမုၣ်ဒီး အဖိမုၣ်တၢ်အိၣ်ဖှိၣ်လီၤဒုဒီး အဝဲဟီၣ်လီၤဒုဒီး ဖဲလီၤဒုဒီးကတၢၢ်ယံာ်လီၤနီၤ. အဃိဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, ယတဲဒၣ်မ့ၢ်လီၤတဲာ်မ့ၢ်ကမၣ်ဒီးဝံသးစူၤနီၤ, နၤလၢအဂ့ၤတၢ်ဘျုး.